ဒ်န့ၣ်အသိးလီၤ. ပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ, ပဝဲလၢအိၣ်လၢသရိာ်ပူၤသ့ၣ်တဖၣ်အဂီၢ်, ဂီၤလၢအဂ့ၤကိးဂၤဒဲး ဒီးဒ်န့ၣ်အသိးလီၤ. ပဝဲလၢအိၣ်လၢကီၢ်ချၢမ့ၢ်ဂ့ၤ, ကီၢ်ဆၢမ့ၢ်ဂ့ၤ, ဒီးပဝဲလၢအိၣ်လၢဆဲးကျိးနံၣ်တီၤသ့ၣ်တဖၣ်အဂီၢ်, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, မ်သုဘၣ်မုာ်ထီဘိန့ၣ်တက့ၢ်. ဒီးယကဖးဒိကနၣ်လံာ်စီဆှံတဆၢမ့ၢ်ဝံၤ, ဒီးဘါထုကဖၣ်ကွဲမုာ်ယွၤစ့ၢ်ကီးန့ၣ်လီၤ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. မၤသးဒ်န့ၣ်ဒီး, ကဲထီၣ်လၢပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. ပၢ်ယွၤဧၢ, ပစံးဘျုးက့ၤနၤဒိၣ်မး လၢနဆိၣ်ဂ့ၤပှၤအဃိဒီး တနၤညါ ပမ့ၢ်ဘၣ်မုာ်ခုၣ်ခုၣ်ပၢၢ်ဒီးလၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တကးဒံးဘၣ်အမဲာ်ညါဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ်တၢ်မူအသါလၢနဟ့ၣ်ဒံးပှၤအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နအိၣ်ဒီးနတၢ်တိာ်သ့ၣ်တဖၣ်အါမးလၢပဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ပအၢၣ်လီၤလီၤ. ပမ့ၢ်ဒၣ်ဖိလၢအဂံၢ်စၢ်ဘါစၢ်သ့ၣ်တဖၣ်, ဒ်နတၢ်တိာ်အသိးဒုဒီးပမၤတလၢထီၣ်ပှဲၤထီၣ်ဘၣ်. ဘၣ်ဆၣ်သနာ်က့ပစံးဘျုးက့ၤနၤလၢနအဲၣ်ပှၤ, နဆိၣ်ဂ့ၤဒံးပှၤအဃိတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲအံၤ တချုးလၢပလဲၤက့ၤဖံးမၤပအိၣ်ပဆိးပအီၣ်ပအီဒံးဘၣ်ဒီးကစၢ်သးဘိယွၤ, ပဟဲဆူကစၢ်သးဘိယွၤအအိၣ်, ဒ်သိးပကဟဲဒီးရ့လိာ်ဘၣ်ပသးဒီးကစၢ်သးဘိယွၤ, ဒီးဒိကနၣ်စ့ၢ်ကီးကစၢ်သးဘိယွၤကလုၢ်ကထါ တကးဒံးဘၣ် ဃ့သကွံာ်ကညးစ့ၢ်ကီးတၢ်လၢကစၢ်သးဘိယွၤအဃိတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤပှၤဟဲလီၤအိၣ်ဒီးပှၤ လၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤဘၣ်စ့ၢ်ကီး ကစၢ်ယွၤကလုၢ်ကထါလၢပကနၢ်ဟူဘၣ်လၢမုၢ်တဂီၤညါအံၤ ကကဲထီၣ်စ့ၢ်ကီးသးဂံၢ်ဘါလၢပဂီၢ်, ဒီးခါဆူညါပကအိၣ်မူစိာ်ထွဲအီၤ, ဒီးဆိၣ်ဂ့ၤက့ၤပသရၣ်မုၣ်လၢကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ, ပသရၣ်မုၣ်လၢကဃ့သကွံာ်ကညးထီၣ်တၢ်လၢမုၢ်တဂီၤညါအံၤ, ကမ့ၢ်ဒၣ်ဝဲတၢ်လၢဘၣ်ကစၢ်အသးဒီးကထီၣ်ဘးဆူကစၢ်သးဘိယွၤအအိၣ်, ဒီးဒ်န့ၣ်အသိးတၢ်သူၣ်ဝံၣ်သးဆၢ လၢပကဟ့ၣ်ထီၣ်လၢမုၢ်တဂီၤညါအံၤစ့ၢ်ကီး ကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်, ဒီးဆိၣ်ဂ့ၤဘၣ်စ့ၢ်ကီးစဲးဖီကဟၣ်တၢ်ပီးတၢ်လီ လၢပကသူစွဲအီၤသ့ၣ်တဖၣ်စ့ၢ်ကီး တၢ်ဘၣ်လီၢ်ဘၣ်စးကအိၣ်, ဆိၣ်ဂ့ၤဘၣ်စ့ၢ်ကီးပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်ဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤ, ဃုာ်ဒီးတၢ်ကူၣ်သ့လၢပှဲၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤဘၣ်စ့ၢ်ကီး ပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးယွၤပှၤဂီၢ်မုၢ်ကိးဂၤဒဲး လၢကဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤလၢမုၢ်တဂီၤညါအံၤ ဟဲဒီးဟ့ၣ်ဆၢဟ့ၣ်ကတီၢ်ကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်, ဟ့ၣ်ဘၣ်အီၤသးဂံၢ်ဘါနီၢ်ကိးဂံၢ်ဘါ, ဒီးကစၢ်သးဘိယွၤဧၢ, လၢပတၢ်ဟဲဒီးပတၢ်က့ၤ ကမ့ၢ်တၢ်လၢအလီၤဆီလၢပဂီၢ်, ဒီးတကးဒံးဘၣ်အမဲာ်ညါကစၢ်သးဘိယွၤ လၢပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤလၢဆၢကတီၢ်နၣ်ရံၣ်ခဲအံၤန့ၣ် သုတမ့ၢ်လၢတၢ်ဖျါလၢခိဒီး မ့ၢ်စ့ၢ်ကီးတၢ်လၢ ပစံးကတိၤတၢ်လၢပနီၤဖံးတဂ့ၤ, မ့မ့ၢ်တခီကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ် ကသ့ဝဲန့ၣ် မၤစၢၤက့ၤပှၤန့ၣ်တက့ၢ်. ဒုးပူၤဖျဲးပှၤဒီးတၢ်မံဆူၣ်မံခ့တၢ်ဃၢတၢ်စူၣ်, ဒုးပူၤဖျဲးပှၤဒီးတၢ်သူၣ်ဒံဝံသးဒံဝီ, သးလၢတစၢၢ်ဆၢဒီးကစၢ်သးဘိယွၤအံၤ ဒုးပူၤဖျဲးပှၤ, ဒီးကစၢ်သးဘိယွၤကဟ့ၣ်က့ၤပှၤသးဂံၢ်ဘါနီၢ်ကိးဂံၢ်ဘါ သးလၢစၢၢ်ဆၢဒီးကစၢ်သးဘိယွၤ ကသ့ဝဲန့ၣ် မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးပဝဲကိးဂၤဒဲးလၢဆဲးကျိးန့ၢ်တီ မ့ၢ်ဂ့ၤ လၢထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ, ဒီးပဝဲလၢအိၣ်လၢသရိာ်ပူၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပျၢ်ဘၣ်ပတၢ်ကမၣ် ဒီးဆိၣ်ဂ့ၤက့ၤဒံးပှၤအိၣ်ဒီးပှၤလၢခရံာ်မံၤဃိပဃ့နၤလီၤ ပၢ်သးဘိယွၤဧၢ, အၤမ့ၣ်. ဒီးမုၢ်တဂီၤညါအံၤ ထါသီကမ့ၢ်ဝဲဒၣ် 248, ထါသီ 248, ဒီးပကွဲမုာ်ဘၣ်စ့ၢ်ကီးပသရၣ်မုၣ်သ့ၣ်တဖၣ် လၢကဟဲဒီး ဆှၢပှၤလၢတၢ်သးဝံၣ်စ့ၢ်ကီးန့ၣ်တက့ၢ်. မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်သ့ၣ်တဖၣ် ဒီးတကးဒံးဘၣ်ပဖံဖံလၢဆှၢပှၤလၢတၢ်ဒ့ဒီးတၢ်သးဝံၣ်အဃိန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်မူၡံအါစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. လၢအဆိန့ၣ် ပစံးဘျုးကစၢ်ယွၤ လၢကစၢ်ယွၤအိၣ်ဒီးပှၤဆိၣ်ဂ့ၤပှၤ, ဒီးအဘူးကတၢၢ်ဒီတနၤညါစ့ၢ်ကီး ကစၢ်ပုၢ်မံပှၤ ဒီးပမံဘၣ်ပဝဲဒၣ်, ဒီးပဖုသံနီၣ်က့ၤလၢမုၢ်ဂီၤအံၤစ့ၢ်ကီး ပအိၣ်ပှဲၤဒီး တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ လၢအကၢကီၣ်ဒီးပှၤ, ဒီးမုၢ်တနံၤအံၤတချုးလၢပလဲၤပက့ၤဒ်န့ၣ် ပဒိးအးလီၤဆိဘၣ်ပနီၢ်ခိနီၢ်သး လၢကစၢ်ယွၤအစုပူၤအဃိန့ၣ်ဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပစံးဘျုးလိာ်သကိးပသး ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးလၢမုၢ်ဂီၤနၣ်ရံၣ်အံၤန့ၣ် သးအိၣ်ဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးမ့ၢ်စ့ၢ်ကီး လံာ်စီဆှံတဆၢလၢထီဘိန့ၣ် ပဖးအီၤဒီးပဟံးန့ၢ်သးတၢ်ဂံၢ်တၢ်ဘါ ထီဘိဒၣ်လဲာ်န့ၣ် ပတဲအီၤသ့ လၢတဂၤလၢ ပနီၢ်ကစၢ်ဒၣ်ဝဲမ့ၢ်ဂ့ၤ, ဖဲလၢပဘူၣ်သကိးဘါသကိးယွၤတဘျီဘၣ်တဘျီမ့ၢ်ဂ့ၤန့ၣ်ဒီး မ့ၢ်စ့ၢ်ကီးလံာ်စီဆှံတဆၢ လၢပဟံးန့ၢ်သးတၢ်ဂံၢ်တၢ်ဘါ, ဒီးပမၤလိတ့ၢ်အီၤ, ဒီးပဟံးန့ၢ်တ့ၢ်အီၤ သးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. အဖျါဝဲဒၣ်လၢယံးရမံယၤ 33 အဆၢဖိ 3 န့ၣ်လီၤ. ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ် လၢနတသ့ၣ်ညါဘၣ်လီၤ. အဝဲမ့ၢ်လံာ်စီဆှံတဆၢ လၢပသးအိၣ်မၤလိဒီးဟံးန့ၢ်သကိးသးတၢ်ဂံၢ်တၢ်ဘါ လၢမုၢ်တနံၤအတၢ်လဲၤခီဖျိ ဒီးတုၤလၢတၢ်လၢတၢ်ပှဲၤတစုစ့ၢ်ကီးန့ၣ်လီၤ. ဒီးဘၣ်ဃးလၢလံာ်စီဆှံတဆၢအံၤအဂ့ၢ်န့ၣ် ယပာ်လီၤဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် တၢ်အိၣ်မူအဃိၣ်, တၢ်အိၣ်မူအဃိၣ်, တုၤမ့ၢ်ပတဲလၢ ဃိၣ်လၢ town န့ၣ်မ့ၢ်နီၤ, အဝဲန့ၣ် ပထံၣ်မှံအီၤသ့ကိးဂၤဒဲး, တမ့ၢ်တၢ်လီၢ်လၢပဆၢအိၣ်ဘၣ်, ဒီးတမ့ၢ်စ့ၢ်ကီးတၢ်လီၢ်လၢပအဲၣ်ဒိးလဲၤအိၣ်စ့ၢ်ကီးဘၣ်. ဒီးတုၤမ့ၢ်ပတဲလၢဃိၣ်န့ၣ် အဝဲအံၤန့ၣ် ပနၢ်ပၢၢ်အီၤသ့, တမ့ၢ်တၢ်လီၢ်လၢပတအဲၣ်ဒိးလဲၤဘၣ်, ပတအဲၣ်ဒိးမၤဘၣ်ထွဲပသးဘၣ်, ပတအဲၣ်ဒိးမူစ့ၢ်ကီးလၢတၢ်ဝဲန့ၣ်အပူၤဘၣ်. နာ်သက့န့ၣ်ဒီး တဘျီဘျီပတၢ်လဲၤခီဖျိအပူၤန့ၣ် ပမၤပသးအပတီၢ်န့ၣ်လီၤဂာ်ဒ်သိးလၢ ပအိၣ်မူဘၣ်လၢဃိာ်ပူၤ, ပှၤဂၤမ့ၢ်ထံၣ်ပှၤလၢပအိၣ်ဝဲဒၣ် ဖှံဖှံညီညီ, ပအိၣ်ဝဲဒၣ်လၢတၢ်လဲၤခီဖျိလၢတၢ်ကွၢ်ဆၢၣ်မဲာ်သ့ၣ်တဖၣ် ပလဲၤခီဖျိအီၤန့ၢ်ဘၣ်ဆၣ်, တဘျီဘျီန့ၣ် ပသးအတၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, ပနီၢ်ခိ ဒီးနီၢ်ခိနီၢ်သးန့ၣ်မ့ၢ်တၢ်လၢအဘၣ်ထွဲဘၣ်နီၤ. အဃိသတးန့ၣ်ဒီး တဘျီဘျီန့ၣ် ပပလၢၢ်ဘၣ်လၢ ပတၢ်အိၣ်မူ, ပနီၢ်သးအတၢ်အိၣ်မူအံၤ ပအိၣ်ဘၣ်လၢ တၢ်အိၣ်မူလၢအလီၤဂာ်ဒီးဃိာ်ပူၤ လၢပှၤခးတံၢ်ဃာ်သီ လၢပဟးထီၣ်တန့ၢ်ဘၣ်, ဒီးပမ့ၢ်တဲလၢဃိာ်တနီၤနီၤလၢအပတီၢ်ထီဘၣ်နီၤ, ဒ်သိးလၢပှၤတနီၤလၢမၤကမၣ်တၢ် ဒီးအတၢ်ကမၣ်ဒိၣ်ဝဲန့ၣ် အဝဲအံၤန့ၣ်ဘၣ်အိၣ်ဝဲဒၣ် ဃိာ်လၢအပတီၢ်ထီလၢအဝဲသ့ၣ်တထံၣ်ဘၣ်တၢ်ကပီၤနီတစဲးဘၣ်, ဘၣ်အိၣ်ဝဲဒၣ်လၢတၢ်ခံးသူ ဒီး အိၣ်ထဲလီၤတြဲၤတခါလၢ ပှၤကဟဲသၢနုာ်န့ၢ်အီၤ တၢ်အီၣ်တၢ်အီလၢတနံၤဘၣ်တနံၤ, တၢ်ပီးတၢ်လီ, တၢ်သူတၢ်စွဲလၢအဝဲသ့ၣ်သူဝဲစွဲဝဲ အိၣ်ထဲလီၤတြဲၤဖိဝဲန့ၣ်တခါလီၤ. တၢ်ကပီၤလၢအဝဲသ့ၣ်ကထံၣ်ဘၣ်ဝဲဒၣ်လဲာ်န့ၣ် တအိၣ်လၢအဝဲသ့ၣ်အတၢ်လဲၤခီဖျိအပူၤဘၣ်ဘၣ်နီၤ. အဃိသတးဒီး ယတဲဒ်သိးအံၤဆၢကတီၢ်န့ၣ် သ့ၣ်နီၣ်ဝဲဒၣ်တဘျီလၢ ပလဲၤဝဲဒၣ်လၢ အ့စ့ၣ်ထၣ်, အဝဲန့ၣ် မ့ၢ်တၢ်လီၢ်တခါလၢယတတုၤပူၤနီတဘျီဘၣ်. ဘၣ်ဆၣ်ဖဲလၢယလဲၤအခါန့ၣ် မ့ၢ်တၢ်လၢအလီၤကမၢကမၣ်ဘၣ်နီၤ. တၢ်လၢဃိာ်ပူၤန့ၣ် အဝဲအိၣ်ဒီးအပတီၢ်ဖိတခါတခါ, နလဲၤနုာ်လီၤန့ၣ် ပှၤခိးတၢ်သ့ၣ်တဖၣ်အိၣ်ဝဲဒၣ် ဒီးပှၤအိၣ်ဝဲဒၣ်လၢတၢ်မဲာ်ညါန့ၣ် သံကွၢ်သံဒိးနၤ, နဟဲလၢတၢ်ဂ့ၢ်မနုၤလဲၣ်, နဟဲမၤတၢ်မနုၤလဲၣ်, နအဲၣ်ဒိးထံၣ်ဒီးမတၤလဲၣ်. ဘျီဃီန့ၣ် နဘၣ်တီၣ်ထီၣ်ဝဲဒၣ် နကစီၣ်တဆီဘၣ်တဆီ လၢနကထံၣ်ဘၣ်ဒီးပှၤလၢနဆၢထံၣ်ဘၣ်အီၤ, ပှၤလၢနအဲၣ်ဒိးထံၣ်ဘၣ်အီၤလၢအအိၣ်လၢဃိာ်ပူၤဘၣ်နီၤ. စီၤတမ့ၢ်တၢ်လၢအညီဘၣ်. အဃိသတးပမ့ၢ်ကွၢ်လၢပတီအူဃိာ်နာ်က့န့ၣ် မ့ၢ်ဃိာ်တဖျၢၣ်လၢအမံၤဟူသၣ်ဖျါလၢ ပကတဲလဲၣ် လၢတၢ်ကဃုဘံၣ်ကယာ်ဘၢဘၣ်, လၢတၢ်ဘံၣ်တၢ်ဘၢ လၢအမ့ၢ်ဝဲဒၣ်လၢ မ့ၢ်ဃိာ်တဖျၢၣ်လၢအဒိၣ်ဝဲထီဝဲ ဒီးအပတီၢ်ထီဝဲဒၣ်လဲာ်န့ၣ် ပတဲအီၤသ့ဘၣ်နီၤ. အဃိသတးဒီး တၢ်အိၣ်မူအတၢ်လဲၤခီဖျိနာ်က့န့ၣ် တဘျီဘျီန့ၣ် ပတၢ်အိၣ်မူမ့ၢ်လီၤဂာ်ဒ်သိးလၢပအိၣ်ဘၣ်လၢဃိာ်ပူၤ လၢ ဃံးစ့တုၤဒၣ်လဲာ်လၢပဃုက့ၤကျဲတဘၣ်ဘၣ်, ပကဘၣ်မၤတၢ်မနုၤလဲၣ်, ပမၤက့ၤတဘၣ်န့ၣ် အဝဲအံၤန့ၣ် တၢ်အပတီၢ်ဒ်သိးအံၤန့ၣ် အိၣ်ဝဲဒၣ်လၢနၤယၤပတၢ်လဲၤခီဖျိအပူၤ. အဃိသတးဒီးပမ့ၢ်ကွၢ် ယံးရမံယၤ 33 အဆၢဖိ 1, 2 န့ၣ် စီၤယံးရမံယၤန့ၣ် အဝဲ ကစၢ်ယွၤကတိၤတၢ်ဒီးအီၤအံၤဝဲအံၤန့ၣ် အဝဲအိၣ်လၢဃိာ်ပူၤ, လံာ်စီဆှံပာ်ဖျါထီၣ်ဝဲဒၣ်လၢ အိၣ်ကးတံာ်ဃာ်ဒံးအသးလၢဃိာ်အဂၢၤပူၤန့ၣ် ယွၤအကလုၢ်ဘၣ်အီၤပှဲၤထီၣ်ခံဘျီတဘျီ, ဒီးစံးဝဲဒၣ်, ယွၤလၢအမၤတၢ်စံးဒ်အံၤ, ယွၤအကလုၢ်ကထါမုာ်ဒိၣ်မး, ယွၤလၢအမၤဝဲ ဒ်သိးကအိၣ်ဂၢၢ် ဒ်သိးအကအိၣ်ကျၢၤဝဲ, ယွၤမ့ၢ်အမံၤလီၤ. ဒီးတၢ်ကတိၤလၢဖဲမ့ၢ်ကပဖးဝဲဒၣ်အဆၢဖိ 3 ဖဲန့ၣ်, စီၤဖဲအံၤန့ၣ် တၢ်လၢပအဲၣ်ဒိးဟံးန့ၢ်က့ၤသးတၢ်ဂံၢ်တၢ်ဘါန့ၣ် တၢ်ကတိၤလၢကစၢ်ယွၤတဲဘၣ် စီၤယံးရမံယၤ, ဝံယံးရမံယၤတၢ်ကတိၤဝဲအံၤန့ၣ် ယံးရမံယၤအနီၢ်ကစၢ်ဒၣ်ဝဲအိၣ်ဝဲဒၣ်လၢဃိာ်ပူၤ တမ့ၢ်အိၣ်ဝဲဒၣ်လၢတၢ်လီၢ်လၢအမုာ်အလီၢ်ဘၣ်, တမ့ၢ်အိၣ်ဝဲဒၣ်လၢဟံၣ်ဃီပူၤဘၣ်, တမ့ၢ်အိၣ်ဝဲဒၣ်လၢတၢ်ဘူၣ်တၢ်ဘါအလီၢ်စ့ၢ်ကီးဘၣ်, တမ့ၢ်အိၣ်ဝဲဒၣ်လၢတၢ်အီၣ်တၢ်အီလၢစီၢ်နီၤခိၣ်လၢပှဲၤလုာ်ကွံာ်စ့ၢ်ကီးဘၣ်. အဝဲအိၣ်ဝဲဒၣ်တၢ်လီၢ်န့ၣ်လၢဃိာ်ပူၤ, ဒီးလၢဃိာ်ပူၤဝဲန့ၣ်မးန့ၣ်န့ၣ် ကစၢ်ယွၤန့ၣ်ကတိၤတၢ်ဒီးအီၤ, တၢ်ဒ်သိးလၢဖဲမ့ၢ်ကယတဲလီၤ တုၤမ့ၢ်ဃိာ်ပူၤန့ၣ် နကထွါထီၣ်တညီဘၣ်. မ့တမ့ၢ်လၢ ပယီၤဖိအတၢ်ကတိၤလၢအမိၣ်စၢ်လီၤလၢ နကဘၣ်ထွါထီၣ်ဟဲကတိၤတၢ်ဒီး နဟံၣ်ဖိဃီဖိလီၤ. နကဘၣ်ထွါထီၣ်မၤတၢ်လၢအချိန်ပိုင်း ဒ်ပှၤဃိာ်ဖိတဂၤအသိးလီၤ. မ့တမ့ၢ်လၢနမူနဒါအိၣ်ဒ်န့ၣ်, မ့တမ့ၢ်လၢတၢ်ခွဲးတၢ်ယာ်အိၣ်ဒ်န့ၣ်န့ၣ် နဘၣ်အိၣ်ဒၣ်လၢတၢ်ဝဲန့ၣ်အပူၤလီၤ. အဃိသတးဒီးဖဲအံၤနာ်က့န့ၣ် ကစၢ်ယွၤန့ၣ်ကတိၤတၢ်ဒီး ဝံယံးရမံယၤအံၤန့ၣ် မ့ၢ်တၢ်လၢ တၢ်ဆၢကတီၢ်လၢ စီၤယံးရမံယၤအိၣ်ဝဲဒၣ်လၢဃိာ်ပူၤအကတီၢ် မၤတၢ်တသ့နီတမံၤဘၣ်, ကလဲၤတၢ်လဲၤတၢ်တသ့ဘၣ်, တဲတၢ်တဲတၢ်တသ့ဘၣ်. ဘၣ်ဆၣ်ကစၢ်ယွၤတဲဘၣ်အီၤ, ကိးထီၣ်ယၤ, တၢ်ကတိၤလၢကစၢ်ယွၤတဲအီၤ, ဒီးအဝဲအံၤစ့ၢ်ကီးမ့ၢ်တၢ်တခါလၢ စီၤယံးရမံယၤမၤဝဲန့ၣ် လၢဃိာ်ပူၤ, တၢ်လၢပမၤသ့ဒုန့ၣ် ယကိးထီၣ်ကစၢ်ယွၤ, ကိးထီၣ်ယၤ အဝဲအံၤန့ၣ် မၤဝဲသ့, တဘၣ်တီၣ်ထီၣ်လံာ်ဘၣ်, တဘၣ်စ့ၢ်ကီး တဘၣ်ကနၣ်စ့ၢ်ကီးဝဲလၢအမိၣ်စၢ်ကလီၤမးဒီး ကထံၣ်ဘၣ်ဒီးကစၢ်ယွၤန့ၣ်တမ့ၢ်ဘၣ်. ကိးဆၢကိးကတီၢ်န့ၣ် အဝဲအံၤမ့ၢ်တၢ်လၢ စီၤယံးရမံယၤမၤဝဲန့ၣ်, ဒီးမ့ၢ်စ့ၢ်ကီးတၢ်တခါလၢနၤယၤ ပမၤဝဲဒၣ်သ့လၢပတၢ်အိၣ်မူအပူၤ, လၢဖဲမ့ၢ်ကဒ်ယတဲတ့ၢ်အသိး တၢ်ဂ့ၢ်လၢယပာ်လီၤဝဲဒၣ်အခိၣ်တီလၢမ့ၢ်တၢ်အိၣ်မူအဃိာ်. အဃိသတးန့ၣ် တဘျီဘျီန့ၣ် ပတၢ်အိၣ်မူန့ၣ် လီၤဂာ်ဒ်သိးလၢ စီၤယံးရမံယၤအတၢ်မ့ၢ်တၢ်အံၤအပူၤ, ပအိၣ်ဝဲဒၣ်လၢ အခန်းဖိတခန်းလၢ တၢ်ကပီၤတအိၣ်ဘၣ်, ပသူၣ်လီၤဘှံးသးလီၤတီၤ, ဒီးပကဘၣ်လဲၤတၢ်ဒ်လဲၣ်န့ၣ် ပမၤတဘၣ်လၢၤဘၣ်, ပကဘၣ်ကျဲၤတၢ်ဒ်လဲၣ်, တၢ်မၤစၢၤလၢပှၤကညီအိၣ်, လၢပဟံၣ်ဖိဃီဖိအိၣ်, လၢပှၤတဂၤဘၣ်တဂၤအိၣ်န့ၣ် လ့ၤတက့ၤ တန့ၢ်တသ့ဘၣ်အဆၢကတီၢ်န့ၣ် ကစၢ်ယွၤတဲဘၣ်ဝဲဒၣ် စီၤယံးရမံယၤကိးထီၣ်ယၤ, ယကစံးဆၢနၤ, ဒီးတၢ်လီၤလးလၢနတထံၣ်နတသ့ၣ်ညါဒၣ်လဲာ်န့ၣ် ယကမၤနၤ, ယကမၤန့ၢ်နၤ. အဃိသတးန့ၣ် လၢအဆၢဖိ 2 လၢဖဲ ယွၤအကလုၢ်ကထါတဲဝဲဒၣ် ယွၤလၢအမၤတၢ်စံးဒ်အံၤ, အဃိသတးန့ၣ်ဒီး ကစၢ်ယွၤမၤတၢ်လၢပဂီၢ်သ့ကိးဆၢကိးကတီၢ်န့ၣ်လီၤ. တၢ်အိၣ်မူလၢအလီၤဂာ်လၢဃိာ်ပူၤ, တၢ်အိၣ်မူလၢအဃံးဝဲလၢတၢ်ကိးကပၤဒဲးအပူၤန့ၣ် ကစၢ်ယွၤတဲဘၣ်နၤယၤ ကိးထီၣ်ယၤတက့ၢ်. အဝဲအံၤပမၤအီၤတသ့, ပမၤအီၤသ့, ပမၤအီၤတန့ၢ်, ပမၤအီၤန့ၢ်, မ့ၢ်ဒၣ်တၢ်ဖိလၢ ပကတဲလဲၣ် ယိယိဖိ, မ့ၢ်ဒၣ်တၢ်စံးတၢ်ကတိၤဖိလၢအတအိၣ်ဒီး တၢ်ကီကီခဲခဲဘၣ်လီၤ. ကစၢ်ယွၤတဲဒၣ်နၤယၤလၢ ကိးထီၣ်ယၤ, ဒ်ကစၢ်ယွၤတဲဘၣ်ဝဲဒၣ် စီၤယံးရမံယၤလၢအအိၣ်လၢဃိာ်ပူၤအသိး, ပဝဲနာ်က့လၢတၢ်အိၣ်မူအဃိာ်ပူၤ, လၢတၢ်ကွၢ်ဆၢၣ်မဲာ်အပူၤ, ကစၢ်ယွၤတဲဘၣ်နၤယၤ ကိးထီၣ်ယၤတက့ၢ်န့ၣ် မ့ၢ်တၢ်ကတိၤတခါ လၢကစၢ်ယွၤကတိၤတၢ်ဒီးပှၤ လၢမုၢ်ဂီၤနၣ်ရံၣ်အံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အသီတမံၤဖိ လၢကစၢ်ယွၤတ့ဘၣ်ပှၤ ဒီးကစၢ်ယွၤမၤစ့ၢ်ကီးတၢ်လီၤလိၢ်လီၤလး လၢအဖျါဝဲဒၣ်လၢလံာ်ဒၤနံးယ့လးအဆၢဒိၣ် 2 အဝဲန့ၣ်မ့ၢ်တၢ်ဂ့ၢ်တခါလၢ ပဖးအီၤ ပမၤလိတ့ၢ်အီၤ ဒီးပခိၣ်ပနၢ်အါဂၤနာ်က့န့ၣ် သိၣ်လိပှၤ လၢတၢ်ဂ့ၢ်အံၤအဖီခိၣ်, ဘၣ်ဆၣ်တၢ်လၢဖဲအံၤပအဲၣ်ဒိးမၤအါထီၣ်တခါန့ၣ် တဘျီဘျီန့ၣ် ပတၢ်အိၣ်မူအပူၤဘၣ်နီၤ, ဒ်သိးထီဘိန့ၣ် ယတဲ ဘဝစာမေးပွဲ န့ၣ် ခိုးဖြေလို့မရဘူး, နတၢ်အိၣ်မူအတၢ်ဒိးစဲးန့ၣ် နဃုဖျ့တန့ၢ်ဘၣ်. နဟးဃုကွၢ်ပှၤအတၢ်နာ်က့ နတဖျိဘၣ်. တမ့ၢ်ဒ်သိးလၢတီၤကၠိအတၢ်မၤလိဘၣ်. နတၢ်အိၣ်မူအတၢ်ဒိးစဲးဝဲ နဘၣ်ဂုာ်ကျဲးစၢးဒၣ်နတၢ်, ဒီးနဘၣ်မၤဒၣ်နတၢ်. ဒီးယတဲဒ်သိးအံၤဒီး ယသ့ၣ်နီၣ်က့ၤလၢညါပအိၣ်ခွံတီၤအခါ ဃိးတီၤဒီးခွံတီၤဖျိ, ဃိးတီၤဖျိဒီးခွံတီၤန့ၣ် အဝဲအံၤတၢ်လဲလိာ်အိၣ်အါမး, ပအိၣ်ဃိးတီၤအခါန့ၣ် အိၣ်ထဲလီၤပယီၤလံာ်လီၤ. ဘၣ်ဆၣ်တုၤမ့ၢ်လၢခွံတီၤန့ၣ် အဝဲအံၤန့ၣ် ဖဲန့ၣ်အစိၤဆၢကတီၢ်ဘၣ်နီၤ, အခဲအံၤပဖိရၢန့ၣ် တုၤလၢ 12 တီၤဘၣ်ဒီး ပတသ့ၣ်နၢ်ပၢၢ်လၢၤဘၣ်, အဝဲသ့ၣ်အပတီၢ်ထီန့ၢ်ပှၤကဒီး, ဖဲန့ၣ်န့ၣ် အိၣ်အတွဲ 1 အတွဲ 2 အတွဲ 7, ဒီးမ့မ့ၢ်အတွဲ 7 န့ၣ် ပထံၣ်လၢမ့ၢ်အပတီၢ်ထီကတၢၢ်ဘၣ်နီၤ, လၢအမ့ၢ် bio တွဲ, လၢအံၤကိးအီၤန့ၣ် လၢအမ့ၢ်အတွဲ 1 ဒီးအတွဲ 2 အီၤန့ၣ် ဒီးဒ်သိးပထဝီသ့ၣ် သမိုင်းသ့ၣ်ဘၣ် ဒီးဖဲန့ၣ်န့ၣ် ယဲန့ၣ် ယဂံၢ်စၢ်ဘါစၢ် ယၤန့ၣ် ယတ့တၢ်ဂီၤတဘၣ်ဘၣ်, ယဆှၢတၢ်ဂီၤတသ့ဘၣ်, အဃိန့ၣ် ယဟံး bio တန့ၢ်ဘၣ်. ဒီးဖဲန့ၣ်န့ၣ် ယဟံးက့ၤဝဲဒၣ် eco, ဒီးယဟံးက့ၤ eco နာ်က့န့ၣ်ဒီး ယဲန့ၣ် ယညၣ်ဒိၣ်မးလၢ physics န့ၣ် ယမၤတသ့ဘၣ်, ယမၤတဘၣ်ဘၣ်. ဒီးဖဲန့ၣ်န့ၣ် ပစးထီၣ်တီၤထီၣ်ဝဲဒၣ်ခွံတီၤတနွံခံနွံ, ဒီးပသရၣ်မုၣ်န့ၣ်သိၣ်လိပှၤဘၣ်လၢ physics အ law သ့ၣ်တဖၣ်, အ unit သ့ၣ်တဖၣ် အ theory သ့ၣ်တဖၣ်, ယဘၣ်မၤမနုၤညါ. ဒီးဖဲန့ၣ်န့ၣ် ခံနွံတီၢ်ပူၤဝံၤဒီးသရၣ်မုၣ်ဒိးစဲးဝဲဒၣ် အမှတ် 10 ပူၤန့ၣ် ယဖျ့ၣ်န့ၢ်ခံမးလီၤ. အဝဲယတသးပ့ၤနီၣ် လၢယတၢ်အိၣ်မူဘၣ်နီၤ, ယဖျ့ၣ်ဝဲဒၣ် physics န့ၢ်ဝဲဒၣ်ခံမးလီၤ, ယတဖျိဘၣ်. ပှၤဟ့ၣ်ဝဲဒၣ် အမှတ် 10 န့ၣ် ယန့ၢ်ခံမး, ဒီးဖဲန့ၣ်န့ၣ် ယသးလီၤဘှါဒိၣ်မး, ဒီးဖဲန့ၣ်န့ၣ် ယသ့ၣ်ညါက့ၤယတၢ်မ့ၢ်တၢ်လၢယၤန့ၣ် ယညၣ်ဒိၣ်မး လၢလံာ် subject တဘ့ၣ်အံၤအဖီခိၣ်, အဃိသတးယဖျိထီၣ်အတီၤ 10 နာ်က့န့ၣ် physics န့ၣ် ယမၤန့ၢ်ဒၣ် 40 လီၤ. ယဖျိထီၣ်ဒၣ်လၢ 40 လီၤ. လံာ်အဂၤန့ၣ် ယမ့ၢ်ဖျိအီၤလိၤလိၤကၠိကၠိနာ်က့န့ၣ် လံာ်အဝဲတဘ့ၣ်န့ၣ် ယဖျိထီၣ်အီၤလၢ ပမ့ၢ်တဲန့ၣ် အတန်းတင်အမှတ် လီၤဘၣ်နီၤ. အဃိသတးဒီး ယအဲၣ်ဒိးတဲလၢပတၢ်အိၣ်မူ, ပတၢ်အိၣ်မူအတၢ်ဒိးစဲးအီၤန့ၣ် တဒ်သိးလၢအတန်းတင်ဒ်သိးအံၤဘၣ်. လၢနအိၣ်အတီၤ 10 ခီဖျိလၢအတန်းတင်အဃိ နကဖျိဘၣ်သ့ၣ်သ့ၣ်လၢ 40 40 ပူၤ. နာ်သက့ဒီး လၢပတၢ်အိၣ်မူ တဘျီဘျီန့ၣ် တၢ်ဒိးစဲးလၢပဖျ့ၣ်အီၤ ပကဘၣ်ဒိးစဲးအီၤကီန့ၣ်အိၣ်ဝဲ, အခဲအံၤတၢ်အပတီၢ်ဝဲအံၤဘၣ်နီၤ, လၢလံာ်ဒၤနံးယ့လး အဆၢဒိၣ် 2 ဝဲအံၤစ့ၢ်ကီး တၢ်အပတီၢ်လၢ ပကထံၣ်ဘၣ်ဝဲဒၣ် စီၤပၤ, စီၤပၤနဘူၤကၤန့စၢ်, အဝဲမံမီၢ်တၢ်, မံမီၢ်တၢ်ဝံၤဒီး အတၢ် လၢအဆၢဒိၣ် အဆၢဖိ 1 ဖဲန့ၣ်ဘၣ်နီၤ, စီၤပၤနဘူၤကၤန့စၢ် မံမီၢ်တၢ်မံမီၢ်တဖၣ်, ဒီးအသးကိၢ်ထီၣ်ဒီးမံဝဲတန့ၢ်ဘၣ်လီၤ. ဒီးဖဲန့ၣ်န့ၣ် ပထံၣ်ဘၣ်လၢပမ့ၢ်ဆဲးဖးတဆီဘၣ်တဆီန့ၣ် စီၤပၤတဲဝဲဒၣ် ယမံမီၢ်တၢ်မံမီၢ် ဒီးယသးကိၢ်ဝဲ ဒ်သိးယကသ့ၣ်ညါတၢ်မံမီၢ်. ဖဲန့ၣ်န့ၣ် အဝဲကိးဝဲဒၣ် အပှၤသ့လံာ်သ့လဲၢ်သ့ၣ်တဖၣ်, ပှၤလၢ ပကတဲလဲၣ် အဖျဲးဘၣ်နီၤ, ပှၤလၢအဖျဲးဝဲဒၣ်လၢ တၢ်ဖးဝဲဒၣ်တၢ်မံမီၢ် အိၣ်ဒီး ပှၤမၤကဒါပှၤမဲာ်သ့ၣ်တဖၣ်, ဒီးပှၤလၢအဖးတၢ်မံမီၢ်သ့, ဒီးပှၤလၢအဖျိးစိဝဲဒၣ်လၢအဝဲအထံအကီၢ်ပူၤ, ပမ့ၢ်တဲန့ၣ်လၢထံကီၢ်အတၢ်အိၣ်သးအဖီခိၣ် ပှၤလၢအဖျဲး, ပှၤလၢပှၤပာ်ဒိၣ်ပာ်ကဲအီၤ မ့ၢ်ပှၤလၢအသ့ဒိၣ်မးအဖျဲးဒိၣ်မးအံၤဒၣ်လဲာ်, စီၤပၤကတိၤတၢ်ဒီးအဝဲသ့ၣ်, ဒီးစီၤပၤတဲဘၣ်အဝဲသ့ၣ်, စံးဆၢယတၢ်မံမီၢ်, သုမ့ၢ်တဘိးဘၣ်သ့ၣ်ညါတၢ်မံမီၢ်အဒိၣ်အယိာ်ဘၣ်ဒီး, တၢ်ကဒီးတဲာ်ကွံာ်သုတကူၣ်တကူၣ်, ဒီးသုဟံၣ်ကကဲလၢတၢ်အ့ၣ်အလီၢ်လီၤ. စီၤပၤန့ၣ်ဟ့ၣ်လီၤတဘျီဃီအကလုၢ်လီၤ. ယမံမီၢ်တၢ်မံမီၢ်, ယတၢ်မံမီၢ်န့ၣ် ဖးနံၤယၤ, ဒီးယတၢ်မံမီၢ်ဝဲန့ၣ် မၤကိၢ်ယသူၣ်ယသးတုၤဒၣ်လဲာ် ယမံတန့ၢ်ဘၣ်. ဒီးဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် အတၢ်တဲအီၤ မ့ၢ်စံးဒ်န့ၣ် စီၤပၤဧၢ, တ့ဘၣ်ပျးဝဲနတၢ်မံမီၢ်, နမံမီၢ်တၢ်ဒ်လဲၣ်စါမျိုးလဲၣ်, တ့ပျးဝဲ, နမ့ၢ်တ့ပျးဝဲန့ၣ်အဖီခိၣ်န့ၣ် ပကဖးက့ၤန့ၢ်နၤ. ဒီးစီၤပၤဒီးတတဲစ့ၢ်ကီးဝဲအတၢ်မံမီၢ်ဝဲန့ၣ်ဘၣ်. လၢမံမီၢ်တၢ်မနုၤမနုၤမနုၤန့ၣ် အတတဲဝဲဘၣ်. တဲဒၣ်လၢတၢ်မံမီၢ်လီၤ, ယမံမီၢ်တၢ် ဒီးတၢ်ဝဲန့ၣ်န့ၣ် မၤကူၣ်ယသး. ဒီးနဆိကမိၣ်န့ၣ် အတၢ်မံမီၢ်ဒီးမံမီၢ်ဝဲလၢအီၤ, ဒီးမၢလၢနဖးဒီးဆိကမိၣ်လီၤန့ၣ်, ဖဲန့ၣ်န့ၣ် ပထံၣ်ဘၣ်လၢထံကီၢ်အပူၤ ပှၤကူၣ်ဘၣ်ကူၣ်သ့ခဲလၢာ်န့ၣ် အခိၣ်နူာ်ဆါလၢာ်လံ. လၢအဆၢဖိ 10 န့ၣ်, အဆၢဖိ 11 ဖဲန့ၣ်, ဒီးတၢ်လၢစီၤပၤဃ့ဝဲတမံၤန့ၣ် မ့ၢ်တၢ်ကီတမံၤလီၤ. ဖဲန့ၣ်န့ၣ် ပှၤကူၣ်ဘၣ်ကူၣ်သ့လၢထံကီၢ်အဖီခိၣ်ဒၣ်တၢ်လဲၣ်န့ၣ် အခိၣ်နူာ် ပမ့ၢ်တဲန့ၣ် အခိၣ်နူာ်ကျဲလံ, ဟ့ၣ်ဝဲတဘၣ်လၢၤဘၣ်. တၢ်မၤတတဲပျးနၤအတၢ်မံမီၢ်ဝဲန့ၣ် မၢနဖးအတၢ်မံမီၢ်, ဒီးအတၢ်မံမီၢ်အဒီးအယိာ်ဝဲန့ၣ် မၢနတဲပျးအီၤခဲလၢာ်. စရီအဝဲတၢ်ကီကတၢၢ်လီၤ, တၢ်ကီကတၢၢ်လီၤ. ဒီးအဝဲသ့ၣ်ဖးဝဲမ့ၢ်တန့ၢ်န့ၣ် တၢ်ကမၤအီၤ, တၢ်ကဒီးတဲာ်အီၤတကူၣ်တကူၣ်, ဒီးအဟံၣ်ဒၣ်လဲာ်န့ၣ် ကကဲထီၣ်တၢ်အ့ၣ်အလီၢ်, ဒီးတၢ်စံၣ်ညီၣ်ဝဲဒၣ်အိၣ်ပာ်စၢၤ, ဒီးနဖးမ့ၢ်တဘၣ်ဒီး လီၤလီၤန့ၣ် စီၤပၤအကလုၢ်လီၤလံန့ၣ်, နာ်သက့န့ၣ်ဒီးဖဲန့ၣ်န့ၣ် တၢ်လၢပမၤလိန့ၢ်တၢ် ဖဲန့ၣ်န့ၣ် စီၤဒၤနံးယ့လး အတံၤသကိးသၢဂၤ, လၢအဆၢဖိ 1 လၢ 17 ကဒဲန့ၣ်, ပှၤဖိသၣ်ခွါလွံၢ်ဂၤန့ၣ် ယွၤဟ့ၣ်လီၤအီၤလၢတၢ်သ့ၣ်ညါ, ဒီးအသူၣ်ဆးအသးဆးလၢကယဲၢ်တၢ်မၤလိ, ဒီးတၢ်ကူၣ်သ့အကျါခဲလၢာ်လီၤ. စီၤဒၤနံးယ့လးနၢ်ပၢၢ်ကယဲၢ်တၢ်ထံၣ်တၢ်လၢညါခီ, ဒီးတၢ်မံမီၢ်အကလုာ်ကလုာ်ခဲလၢာ်လီၤ. ဖဲန့ၣ်န့ၣ် ဖဲအံၤဒီး ပမၤလိတ့ၢ်စီၤဒၤနံးယ့လးဒီးအတံၤသကိးသ့ၣ်တဖၣ်အတၢ်မ့ၢ်တၢ်, လၢအဝဲသ့ၣ်မ့ၢ်ပှၤသ့ၣ်တဖၣ်လၢအပာ်စီဆှံနီၢ်ခိနီၢ်သး, ဒီးအီၣ်တၢ်တၢ်အီၣ်တၢ်အီန့ၣ်မ့ၢ်တၢ်လၢအစီဝဲဆှံဝဲ, ဒီးအဝဲသ့ၣ်အတၢ်အိၣ်မူသကဲးပဝး တၢ်ကူၣ်သ့ကူၣ်ဘၣ်တၢ်ခဲလၢာ်န့ၣ် ဟဲလၢကစၢ်ယွၤ, အဝဲပမၤလိတ့ၢ်ပသ့ၣ်ညါတ့ၢ်. ဒီးဖဲအံၤန့ၣ် စီၤဒၤနံးယ့လးန့ၣ် အဝဲသ့ၣ်ညါဝဲဒၣ်တၢ်ဂ့ၢ်အံၤ, ဒီးဃ့ဝဲဒၣ်တၢ်ခွဲးတၢ်ယာ် လၢကဖးန့ၢ်စီၤပၤအတၢ်မံမီၢ် ဒီးဖဲန့ၣ်န့ၣ် စီၤပၤန့ၣ် ပမ့ၢ်တဲလၢအဖုၣ်န့ၣ် စီၤပၤဟ့ၣ်အီၤတၢ်အခွဲးအယာ်, ဘၣ်ဆၣ်တၢ်လၢစီၤဒၤနံးယ့လးဒီးအဂိၤမီၢ် လံာ်စီဆှံပာ်ဖျါဝဲဒၣ်လၢအဂိၤမီၢ် ဒီးအတံၤသကိးသ့ၣ်တဖၣ် တၢ်လၢအမၤဝဲလၢ 18 ဖဲန့ၣ်, ဒ်သိးအကဃ့လၢမူခိၣ်အကစၢ်အတၢ်သးကညီၤလၢတၢ်အိၣ်ခူသူၣ်တမံၤအံၤအဂ့ၢ်, လံာ်စီဆှံပာ်ဖျါဝဲဒၣ်ဖျိဖျိဖျါဖျါလီၤ. အဝဲအံၤစ့ၢ်ကီးန့ၣ် မ့ၢ်တၢ်တခါလၢစီၤဒၤနံးယ့လးဒီးအတံၤသကိးသ့ၣ်တဖၣ် ကိးထီၣ်ကစၢ်ယွၤ ဒီးဃ့ဝဲလၢကစၢ်ယွၤအအိၣ်, ဒီးသ့ၣ်ညါဝဲ တၢ်ခူသူၣ်တမံၤအံၤ တၢ်ကီတၢ်ခဲတမံၤအံၤန့ၣ် အိၣ်ဝဲဒၣ်လံ, အိၣ်ထီၣ်လၢပှၤကူၣ်ဘၣ်ကူၣ်သ့လၢ ပှၤသ့ၣ်ညါအီၤဒၣ်လဲာ်န့ၣ် မၤဝဲတန့ၢ်ဘၣ်န့ၣ် ကစၢ်ယွၤသ့ၣ်ညါဝဲလီၤန့ၣ် အဝဲသ့ၣ်သ့ၣ်ညါဝဲအဃိသတးန့ၣ်ဒီး စီၤဒၤနံးယ့လးန့ၣ် လၢ 17 န့ၣ်တဲဝဲဒၣ်, စီၤဒၤနံးယ့လးဟဲ, စီၤဒၤနံးယ့လးလဲၤဆူအဟံၣ်ဒီးဘိးဘၣ်သ့ၣ်ညါအဂိၤမီၢ်, တဲဘၣ်ဝဲဒၣ်အတံၤသကိးသ့ၣ်တဖၣ်, ပကဃ့တၢ်လၢကစၢ်ယွၤအအိၣ်, ပကတဲတၢ်လၢကစၢ်ယွၤအအိၣ်, စီၤပၤအတၢ်မံမီၢ်လၢအမ့ၢ်တၢ်ခူသူၣ်ဝဲအံၤ, ပဖးအီၤကသ့ကန့ၢ်အဂီၢ် ပှၤလၢအသ့ၣ်ညါန့ၣ်မ့ၢ်ဒၣ် ကစၢ်ယွၤလီၤန့ၣ် အဝဲသ့ၣ်သ့ၣ်ညါဝဲ, ဒီးပမ့ၢ်တဲလၢအဖုၣ် လၢ 19, 20, 21 ဒီးဆူညါန့ၣ် ပထံၣ်ဘၣ်လၢ စီၤဒၤနံးယ့လး ကစၢ်ယွၤဒုးထံၣ်အီၤ စီၤပၤန့ၣ် အတၢ်မံမီၢ်ခဲလၢာ်ခဲဆ့, မံမီၢ်ဝဲဒၣ်တၢ်ဂီၤဝဲန့ၣ် အခိၣ်အိၣ်ဒ်လဲၣ်, အသးနါပှၢ်ဒ်လဲၣ်, အစုဒ်လဲၣ်, အခီၣ်ဒ်လဲၣ်, ဒီတဂၤညါ ဝံၤဒီး တၢ်မံမီၢ်ဝဲန့ၣ် အခီပညီဒ်လဲၣ်ဒ်လဲၣ်ဒၣ်လဲာ်န့ၣ် ကစၢ်ယွၤဒုးထံၣ်ဝဲဒၣ် စီၤဒၤနံးယ့လး တၢ်ခူသူၣ်တမံၤန့ၣ်လၢ တၢ်ထံၣ်တၢ်လၢမုၢ်နၤ ဖဲန့ၣ်န့ၣ် စီၤဒၤနံးယ့လးဖးဝဲဒၣ် စီၤပၤအတၢ်မံမီၢ် တုၤထီၣ်ထီၣ်ဘး, ဒီးဖဲန့ၣ်န့ၣ် လၢအဆၢဖိ 46 ဖဲန့ၣ်, တနံၤတစု စီၤပၤနဘူၤခၣ်န့စၢ် ထိၣ်တွံၢ်လီၤအီထီလာ်အသး, ဒီးမၤလိာ်ဝဲလၢပှၤကမၤဘူၣ်စီၤဒၤနံးယ့လးလၢတၢ်မၤဘူၣ်ဒီးတၢ်နၢမူလီၤ. ဖဲအံၤန့ၣ် တၢ်လၢအလီၤကမၢကမၣ်, တၢ်ခူသူၣ်လၢစီၤပၤအနီၢ်ကစၢ်ဒၣ်ဝဲ မံမီၢ်ဝဲဝံၤဟ့ၣ်အီၤတၢ်ကိၢ်တၢ်ဂီၤ, ဒီးတၢ်မံမီၢ်ဝဲအံၤန့ၣ် တတဲပျးပှၤဖဲန့ၣ်န့ၣ် မၢပှၤဖး, အဝဲအံၤနးထဲလဲၣ်. နးနးယၤယၤန့ၣ် ဆိကမိၣ်လီၤ, ပကကဲထီၣ်လီၤတၢ်တကူၣ်တကူၣ်ကိးဂၤဒဲးလီၤ. နာ်သက့န့ၣ်ဒီး ဖဲအံၤတၢ်လၢပမၤလိန့ၢ် လၢစီၤဒၤနံးယ့လးဒီးအဂိၤမီၢ်သ့ၣ်တဖၣ်အအိၣ်, ပာ်ဖှိၣ်ထီၣ်သး, ဒီးကိးထီၣ်ကစၢ်ယွၤ, ဒီးတၢ်ခူသူၣ် လၢပှၤကညီမ့ၢ်အိၣ်ဒၣ်က့ၤန့ၣ် တၢ်ခူသူၣ်လၢကစၢ်ယွၤန့ၣ် တအိၣ်ဘၣ်ဘၣ်န့ၣ် အဝဲအံၤပထံၣ်က့ၤတၢ်မ့ၢ်တၢ်တီ, ဒီးပဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ လၢ ပှၤတီပှၤလိၤသ့ၣ်တဖၣ်အတၢ်အိၣ်မူတၢ်လဲၤခီဖျိ. အဃိသတးဒီးတဂီၤအံၤန့ၣ် ပမၤလိတၢ်ဂ့ၢ်ထဲခံမံၤ, တၢ်အိၣ်မူအဃိာ် ပတၢ်အိၣ်မူန့ၣ် တဘျီဘျီလီၤဂာ်ဒ်သိးဃိာ်, အိၣ်ပလဲၤပက့ၤ ပိာ်ပိာ်ပၤပၤနာ်သက့နီၤ တဘျီဘျီန့ၣ် လၢပသးအတၢ်တူၢ်ဘၣ် လၢပတၢ်လဲၤခီဖျိအတၢ်တူၢ်ဘၣ်လၢတဂၤ လၢပတၢ်လဲၤခီဖျိ နာ်သက့န့ၣ်ဒီး ဒ်ဝံယံးရမံယၤအိၣ်လၢဃိာ်ပူၤ ကစၢ်တဲဘၣ်အီၤ ကိးထီၣ်ယၤ ယကစံးဆၢနၤ, ယကဒုးနဲၣ်နၤ, အဝဲန့ၣ်မ့ၢ်ကစၢ်ယွၤအတၢ်အၢၣ်လီၤလၢအတီဝဲလိၤဝဲ, ဒီးတၢ်ခူသူၣ်လၢအအိၣ်လၢပှၤကညီအပူၤ, လၢနၤယၤပတသ့ၣ်ညါ, ကစၢ်ယွၤသ့ၣ်ညါ, ပကကိးထီၣ်ကစၢ်ယွၤ, ဒီးပကမၤန့ၢ်မၤနၢၤကွံာ်တၢ်ခဲလၢာ်, လၢတၢ်အိၣ်မူအတၢ်လဲၤခီဖျိ လၢအိၣ်ဒီးတၢ်စၢဃာ်အကလုာ်ကလုာ်, လၢထံဂ့ၢ်ကီၢ်ဂ့ၢ်, လၢတၢ်ဆူးတၢ်ဆါ, လၢဟံၣ်ဖိဃီဖိ, လၢတၢ်တဘၣ်လိာ်ဘၣ်စး, လၢတၢ်အိၣ်မူတၢ်ရ့လိာ်ဘၣ်ထွဲ, တၢ်တဘၣ်လိာ်ဘၣ်စး, တၢ်ထုးဃံးတၢ်မၤဃံးပှၤ, လၢအပူၤ လၢအပှဲၤအလီၤဂာ်ဒီးဃိာ်အံၤန့ၣ်, ကစၢ်ယွၤတဲဘၣ်နၤယၤကိးဂၤဒဲး, ကိးထီၣ်ယၤ, ကိးထီၣ်ယၤထဲတဂၤ, ကိးထီၣ်ယၤဒီးနဟံၣ်ဖိဃီဖိ, နတံၤသကိး, ဒီးပကထံၣ်န့ၢ်ကျဲလၢတၢ်ထူၣ်ဖျဲးအလီၢ်န့ၣ် အဝဲကစၢ်ယွၤအကလုၢ်ကထါ သိၣ်လိပှၤစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤဘၣ်အကလုၢ်ကထါ ဒုးနၢ်ပၢၢ်အါထီၣ်ပှၤ, ဒီးပကမူဒီးမၤလၤကပီၤကစၢ်ယွၤကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. အခဲအံၤပကနၢ်ဟူဘၣ် မိၢ်သ့ၣ်တဖၣ်အတၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ဘၣ်က့ၤ ပသရၣ်မုၣ်မူၡ့အါ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ နာ်သပှၢ်တၢၢ်လၢ ပကဒိးန့ၢ်ဘၣ်စ့ၢ်ကီးသးဂံၢ်ဘါ ဒီးခါဆူညါလၢပတၢ်အိၣ်မူ ကဲထီၣ်စ့ၢ်ကီးတၢ်ဂံၢ်တၢ်ဘါအဃိန့ၣ်လီၤ. ဒီးဒ်န့ၣ်အသိးလီၤ. ပစံးဘျုးဘၣ်စ့ၢ်ကီးပမိၢ်ပိာ်မုၣ်ကရၢသ့ၣ်တဖၣ် လၢဟ့ၣ်ထီၣ်တၢ်သးဝံၣ်လၢမုၢ် ဃုာ်ဒီးပသရၣ်ဒိၣ်လၢဆှၢပှၤလၢတၢ်ဒ့အဃိန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်ဆၢကတီၢ်, ဒီးမုၢ်တဂီၤညါအံၤ ပှၤလၢကထုကဖၣ်ဆၢဂ့ၤက့ၤပှၤ မ့ၢ်ဝဲဒၣ် ပသရၣ်မုၣ်ဟဲဆၢစ့ၢ်ကီးန့ၣ်လီၤ. ပှၤလၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ. တနံၤညါအံၤမ့ၢ်ဂ့ၤ, တလါညါအံၤဒီးတလါညါ ပှၤလၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, ဒီးပှၤလၢလဲၤတၢ်က့ၤတၢ်သ့ၣ်တဖၣ်အဂီၢ်, ဒီးပသ့ၣ်ညါလၢပမိၢ်ပိာ်မုၣ်ကရၢတနီၤ လၢအတၢ်လဲၤတၢ်က့ၤလၢ တနံၤညါအံၤမ့ၢ်ဂ့ၤ, လၢမဟါနံၤမ့ၢ်ဂ့ၤ, ဒီးတနီၤဒုဒီးလဲၤဝဲတတုၤဒံးဘၣ်, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. တနံၤညါအံၤဒ်မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်တၢ်ထုကဖၣ်ထးသွဲအသိး, ပကသ့ၣ်နီၣ်ဘၣ်စ့ၢ်ကီးပခိၣ်ပနၢ် ပဒီပုၢ်ဒီဝဲၢ်သ့ၣ်တဖၣ် လၢကနုာ်လီၤဝဲတၢ်ထုကဖၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပှၤဆူးပှၤဆါသ့ၣ်တဖၣ်လီၤ. ပသ့ၣ်ညါဘၣ်လၢပညါဘီၣ်အနီၢ်ကစၢ်ဒၣ်ဝဲခဲအံၤ ကဘၣ်ကွဲးကါသးဘၣ်ဆၣ်သနာ်က့န့ၣ် ခဲအံၤဘၣ်တၢ်ဆှၢနံစ့ၢ်ကီး အဝဲအသွံၣ်အဖံးသ့ၣ်တဖၣ်လၢဝ့ၢ်တကူၣ်, ဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်လၢတၢ်ခဲလၢာ်ကလဲၤအသးဂ့ၤဂ့ၤအဃိန့ၣ်လီၤ. ဒီးဒ်န့ၣ်အသိးလီၤ. ပညါဘှ့ၣ် အဝဲဒုဒီးဘၣ်ဆှၢဝဲဒၣ်ပၢ်အိၣ်စံာ်အဖံးသ့ၣ်တဖၣ်စ့ၢ်ကီး ကဘၣ်လီၢ်ဘၣ်စးအီၤန့ၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပဖံလါနွံမ့ၢ်ဂ့ၤ, ဒီးထံမူဖီမ့ၢ်ဂ့ၤ, ဒီးဖံမုၢ်ကရ့သ့ၣ်တဖၣ်, ဒီးဒ်န့ၣ်အသိးလီၤ. ပညါဂ့ၤစီလၢအဝဲအိၣ်လၢယိၤကီၢ် အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဒီးပသိၣ်အပူၤလီၢ်ထီၣ် ဘၣ်ထီၣ်တၢ်ဆါဟံၣ်, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပပုၢ်ဒ့မုၣ်ရိၣ်စံၣ်ဖီ လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး ယံာ်ကၠီတၢ်ဆူးတၢ်ဆါသ့ၣ်တဖၣ်, ဒီးအဝဲစ့ၢ်ကီးအိၣ်ဒီးဟုဒီးသးအဃိသတးဒီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပကသ့ၣ်နီၣ်ဘၣ်စ့ၢ်ကီး ပကသရၣ်သရၣ်မုၣ်သ့ၣ်တဖၣ် လၢဘၣ်အံးထွဲကွၢ်ထွဲပှၤဆူးပှၤဆါ, ဒီးပသ့ၣ်ညါဘၣ်လၢပထံပကီၢ်ပဒူပသဝီတနီၤ လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆီၣ်တံၢ်မၤနၢၤ တၢ်ဘၣ်ဒိဘၣ်ထံးတၢ်ကီတၢ်ခဲတၢ်ဃ့ၢ်မှံဟးဖျိးသ့ၣ်တဖၣ်အဂီၢ်စ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. တနံၤညါအံၤပသ့ၣ်ညါဘၣ်စ့ၢ်ကီးလၢ ပဖိပလံၤကၠိဖိမုၣ်ခွါသ့ၣ်တဖၣ်တနီၤ လၢဘၣ်နုာ်လီၤစ့ၢ်ကီးလၢ တၢ်ဒိးစဲး ပကသ့ၣ်နီၣ်စ့ၢ်ကီးအဝဲသ့ၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပပုၢ်ဒ့ခွါဒိၣ်စိပှဲၤ အသရၣ်မုၣ်အဝဲစ့ၢ်ကီး လိၣ်ဘၣ်စ့ၢ်ကီးတၢ်ထုကဖၣ် ဒီးပာ်ဖျါစ့ၢ်ကီးဝဲဒၣ်လၢ ဖိလံၤသ့ၣ်တဖၣ် လၢဘၣ်အံးထွဲကွၢ်ထွဲဝဲသ့ၣ်တဖၣ် ခီဖျိလၢကသံၣ်ကသီတၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲအဃိ ပသ့ၣ်နီၣ်စ့ၢ်ကီးလၢတၢ်ထုကဖၣ် လၢကသံၣ်လၢလိၣ်သ့ၣ်တဖၣ် ကဒိးန့ၢ်ဘၣ်ဝဲလၢလၢပှဲၤပှဲၤအဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပကသ့ၣ်နီၣ်ဘၣ်စ့ၢ်ကီး ပခိၣ်ပနၢ် ပသရၣ်သမါသ့ၣ်တဖၣ် လၢဆၣ်မုၢ်ပၢမ့ၢ်ဂ့ၤ, ဒီးလၢပကီၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးမုၢ်တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် လၢဆိၣ်ဂ့ၤပှၤအိၣ်ဒီးပှၤ လၢပတၢ်ဘူၣ်တၢ်ဘါတၢ်ခဲလၢာ်လဲၤအသးဂ့ၤဂ့ၤဘၣ်ဘၣ်အဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်, ပစံးဘျုးဆိပာ်စၢၤစ့ၢ်ကီး ပသရၣ်မုၣ်လၢကထုကဖၣ်လၢပဂီၢ်မ့ၢ်ဂ့ၤ, ပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ပစံးဘျုးဘၣ်စ့ၢ်ကီး ပသရၣ်မုၣ်မူၡါ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိးလီၤ. ပစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ်လၢလီၤဘှံးလီၤယံၤထံဂုၤကီၢ်ဂၤ ထံလီၢ်ကီၢ်ပူၤထံဆၢကီၢ်ဆၢ, ဒီးလၢစဲးကျိးန့ၣ်တီၤမ့ၢ်ဂ့ၤ, လၢသရိာ်ပူၤမ့ၢ်ဂ့ၤ, မုၢ်တဂီၤညါအံၤ လၢသုတၢ်ဟဲ ဒီးသုဘုအသးဆူကစၢ်သးဘိယွၤအအိၣ် နာ်သပှၢ်တၢၢ်လၢကစၢ်သးဘိယွၤကဆိၣ်ဂ့ၤက့ၤသု, လဲၤတၢ်ဒီးသု, သုကဒိးန့ၢ်ဘၣ်သးတၢ်မုာ်တၢ်ခုၣ် သးတၢ်ဃူတၢ်ဖိးဟဲလၢယွၤ, မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးခဲအံၤ ပကရူၢ်သကိး ပ motto မ့ၢ်ဝံၤ ဒီးတၢ်ထုကဖၣ်ဆၢကတီၢ်ထဲတဆၢမ့ၢ်ဝံၤ ဒီးပသရၣ်မုၣ်နီၢ်ကစၢ်ဒၣ်ဝဲ ကဘါထုကဖၣ်ဆၢဂ့ၤက့ၤပှၤမ့ၢ်ဝံၤ ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ပဃ့ဘါထုကဖၣ်သကိး, လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဝဲစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤ လၢသးဒီဖျၢၣ်ညါန့ၣ်လီၤ. အဂ့ၢ်ဒ်လဲၣ်, ပအိၣ်ဝဲဒၣ်လၢဆၢကတီၢ်လၢအိၣ်ဝဲဒၣ်လၢ အကလုာ်ကလုာ်အမျိုးမျိုးအဆၢကတီၢ်လီၤ. သနာ်က့ ပစံးဘျုးဘၣ်ပၢ်သးဘိယွၤဒိၣ်နီၢ်မး လၢထီဘိထီဘိန့ၣ် နပၢၤပှၤ, နအံးထွဲကွၢ်ထွဲပှၤ, နဆိၣ်ဂ့ၤပှၤ ဂ့ၤဂ့ၤကလဲာ်အဃိပၢ်ဧၢ, တၢ်ဘျုး, ဒီးလၢပတသ့ၣ်ညါအပူၤဒၣ်လဲာ် ထီဘိထီဘိန့ၣ် နတၢ်ဆိၣ်ဂ့ၤသ့ၣ်တဖၣ်အံၤန့ၣ် ဘျီဆိဃာ်ပှၤအဃိပၢ်ဧၢ, တၢ်ဘျုးဒိၣ်နီၢ်မး, မ်ကစၢ်သးဘိယွၤအမံၤဘၣ် တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးပၢ်ဧၢ, စံးဘျုးနၤဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီး မုၢ်ဂီၤဃံလၤအသီတနံၤ, ဒီးလၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသးလၢ ကစၢ်သးဘိယွၤအဂၢၤပူၤ, ပရ့လိာ်မုာ်လိာ်ဘၣ်ပသးဒီးနၤလၢတၢ်သဘျ့, ဒီးနကလုၢ်နကထါတၢ်မ့ၢ်တၢ်တီစီဆှံသ့ၣ်တဖၣ်အံၤန့ၣ် မၤဂၢၢ်မၤကျၢၤပှၤ, ဒုးသးခုပှၤ, ဒီးတၢ်သးဝံၣ်အဖျၢၣ်ဖိသ့ၣ်တဖၣ်အံၤန့ၣ် ဒုးသးခုပှၤဒိၣ်မး, ပၢ်ဧၢ, ပစံးဘျုးနၤလၢသးဒီဖျၢၣ်ညါန့ၣ်လီၤ. ဒီးပၢ်ဧၢ, ပစံးဘျုးနၤဝံၤဒီးတဝံၤဒံးဘၣ်, လၢသးတဖျၢၣ်ဃီန့ၣ် ပကွၢ်ထီၣ်ကဒီးတၢ်ဆူနအိၣ်န့ၣ်လီၤ. ဝံသးစူၤပျဲပျၢ်လၢ်ဘၣ် ပဝဲကစၢ်ဖိမုၣ်ဖိခွါ ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤ, ယၤယတၢ်ဂံၢ်စၢ်ဘါစၢ် ယတၢ်တလၢတပှဲၤ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ ကိးမံၤကိးမျိုးဒဲး, ဒီးဝံသးစူၤလီၤသးကညီၤဒီးတူၢ်လိာ်ဘၣ် ယတၢ်ဃ့ထီၣ်ကူထီၣ်တၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ဧၢ, ပစံးဘျုးနၤလၢတၢ်ခဲလၢာ်အပူၤန့ၣ်လီၤ. အဂ့ၢ်ဒ်လဲၣ်, ပတၢ်ပာ်ဂံၢ်ပာ်ဘါအလီၢ်အိၣ်, ပတၢ်မုၢ်လၢ်အလီၢ်အိၣ်ဝဲ, ဒီးပတၢ်နာ်န့ၢ်တၢ်လီၢ်အိၣ်ဝဲ, ဒီးပသ့ၣ်ညါဘၣ်လၢ ပမုၢ်လၢ်တၢ်လၢနအိၣ်န့ၣ် တဒုးလီၤဘှံးလီၤဘှါဝဲနီတဘျီဘၣ်. ဒုးသးမုာ်ပှၤ, ဒုးသးခုပှၤ, မၤဂၢၢ်မၤကျၢၤပှၤအဃိပၢ်ဧၢ, တၢ်ဘျုးဒီး ဆိလီၤပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ကစၢ်ဖိမုၣ်ဖိခွါ လၢအချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ လၢမုၢ်တနံၤညါအံၤကိးဒံးနီၢ်ဂၤဒဲးလီၤ. ကအိၣ်ဝဲဒၣ်တဘျုးဒံးတဘျုးဂၤလီၤ. လၢအကျါန့ၣ် ပသ့ၣ်ညါဘၣ်လၢ ပသရၣ်မုၣ်ဒိၣ်ဒိၣ်ထူ အဝဲချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ လၢမုၢ်တနံၤညါအံၤစ့ၢ်ကီးန့ၣ်လီၤ. ပၢ်ဧၢ, ဒ်နဆှၢတ့ၢ် နဆိၣ်ဂ့ၤတ့ၢ် နအိၣ်တ့ၢ်ဒီးအီၤ လၢအတၢ်အိၣ်မူအပူၤအသိးခါဆူညါစ့ၢ်ကီးလီၤ. ပၢ်ဧၢ, အိၣ်ဒီးအီၤလဲၤတၢ်ဒီးအီၤ အံးထွဲကွၢ်ထွဲအီၤ ပၢၤအီၤ ဆှၢအီၤ ထူၣ်စုနဲၣ်ကျဲအီၤ, ဒီးဟ့ၣ်ဘၣ်အီၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆိၣ်ဂ့ၤဘၣ်စ့ၢ်ကီးဒ် ပပုၢ်သရၣ်ဒိၣ်ကဲစဲၣ် လၢလဲၤသဃဲၤသဃဲၤတၢ်ဒီးအီၤစ့ၢ်ကီး, အိၣ်ဒီးအီၤလဲၤတၢ်ဒီးအီၤ, ဒ်အမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢမၤတၢ်သးခုကစီၣ်တၢ်ဖံးတၢ်မၤအသိး ကမၤဘၣ်ဒံးဝဲ ပှဲၤမးဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤအဂီၢ်ဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီး ပှၤလၢအဘၣ်ထွဲဒီးအီၤမ့ၢ်သ့ၣ်ကိးဒံးနီၢ်ဂၤဒဲးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ဒ်မုၢ်တနံၤညါအံၤ ကစၢ်အဖိမုၣ်ဖိခွါ လၢအချုးန့ၢ်ဝဲဒၣ်မံၤအိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ် ကအိၣ်ဝဲ, ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲး, ဃုာ်ဒီးတလါညါအံၤ ပှၤလၢအချုးန့ၢ်ဝဲဒၣ် မံၤအိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဒံးနီၢ်ဂၤဒဲး, ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤ. ပှၤလၢအချုးန့ၢ်ဝဲဒၣ် နံၣ်သးခုသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. လၢအကျါန့ၣ် ပသ့ၣ်ညါဘၣ်လၢ ပတံၤသရၣ်ဒိၣ်ဆၣ်မူ ဒီးမၤသးဘိအီၤမ့ၢ်သ့ၣ်တဖၣ်န့ၣ် ချုးန့ၢ်ဝဲဒၣ် နံၣ်သးခုတၢ်ဖျီ ဆၢက့ၤအလီၢ်ဆၢက့ၤအဝီ အသီတဝီအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးနဆှၢတ့ၢ်လံ ပတံၤသရၣ်ဒိၣ် ဒီးမၤသးဘိ လၢအမ့ၢ်သ့ၣ်တၢ်အိၣ်မူပူၤအသိးခါဆူညါစ့ၢ်ကီး ပၢၢ်ဒီးဆှၢဒီး အိၣ်ဒီးအီၤလဲၤတၢ်ဒီးအံးထွဲကွၢ်ထွဲအီၤ သူၣ်ဒွဲၣ်ဝးတရံးအီၤ ဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ဒီးပစံးဘျုးနၤဒိၣ်နီၢ်မး လၢနဟ့ၣ်ဘၣ်ဒံးအီၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအကြၢးကၢကီၢ်ဒီးအီၤအဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဒ်ကစၢ်အဖိခွါတဂၤ လၢတၢ်သးခုကစီၣ်တၢ်ဖံးတၢ်မၤ အသူၣ်ဆူၣ်သးဆူၣ် ဒီးတကးဒံးဘၣ် ဒီးလၢတၢ်တိစၢၤမၤစၢၤ တၢ်ဆီၣ်ထွဲသ့ၣ်တဖၣ်အပူၤစ့ၢ်ကီးန့ၣ် အသူၣ်ဆူၣ်သးဆူၣ်ဝဲအသိးန့ၣ်ပၢ်ဧၢ, ဆိၣ်ဂ့ၤဘၣ်ကစၢ်အဖိခွါတဂၤအံၤ ဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးသုးတခါအံၤစ့ၢ်ကီးကဘၣ်လီၢ်ဘၣ်စးက့ၤအဂ့ၤဂ့ၤကျဲၤ, ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ကမၤဘၣ်ဒံးဝဲပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤအဂီၢ်ဆိၣ်ဂ့ၤဘၣ်, ဆိၣ်ဂ့ၤဘၣ်စ့ၢ်ကီးမၤသးဘိ လၢလဲၤသဃဲၤသဃဲၤတၢ်ဒီးအီၤစ့ၢ်ကီး, အိၣ်ဒီးအီၤလဲၤတၢ်ဒီးအီၤပၢအီၤဆှၢအီၤ, ဒီးအီၤမ့ၢ်သ့ၣ်တဖၣ်န့ၣ် အိၣ်ဒီးတၢ်နၢ်ပၢၢ်လိာ်သး အိၣ်ဒီးတၢ်အဲၣ်တၢ်ကွံအသိးန့ၣ် တုၤတၢ်လၢတၢ်ပှဲၤန့ၣ် ကလဲၤဘၣ်ဝဲသဃဲၤသဃဲၤပှဲၤမးဒီးတၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤအဂီၢ်ဆိၣ်ဂ့ၤဘၣ်, ဆိၣ်ဂ့ၤဘၣ်စ့ၢ်ကီးဖိမုၣ်ဖိခွါ လံာ်ဖိပှီၤဖိ လၢအဘၣ်ထွဲဒီးအီၤဃုာ်ဒီး ပှၤလၢအဘၣ်ထွဲဒီးအီၤဖိလံၤပျဲၢ်ဘီၣ် တံၤဖိသကိးဖိသ့ၣ်တဖၣ် ဖံးပူညါတံၢ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်အဖိမုၣ်ဖိခွါ လၢမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပၢ်ဧၢ, အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤအါသနၢၣ်န့ၣ်လီၤ. အဝဲသ့ၣ်တၢ်အိၣ်မူ တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဒ်အမၤတ့ၢ်လံ တၢ်သးခုကစီၣ်တၢ်ဖံးတၢ်မၤအသိး ခါဆူညါ ကမၤဘၣ်ဒံးဝဲပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤအဂီၢ်ဆိၣ်ဂ့ၤဘၣ်, ဒီးကတိၤတၢ်ဒီးအီၤ, ဒီးအဝဲသ့ၣ်တၢ်ဆိကမိၣ်ဆိကမး, တၢ်စံးတၢ်ကတိၤ တၢ်ကူၣ်ထီၣ်ဖးလီၤ ကိးမံၤကိးမံၤဒဲးန့ၣ် ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်အဂီၢ်ဆိၣ်ဂ့ၤဘၣ်, ဒီးဟ့ၣ်ဘၣ်အီၤတၢ်ထံၣ်အသီအသီ ဟဲလၢနအိၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ဒ်အမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ မၤတၢ်သးခုကစီၣ်တၢ်ဖံးတၢ်မၤအသိး ပသ့ၣ်ညါဘၣ်စ့ၢ်ကီး မုၣ်ကီၤလံၢ်စ့ၢ်ကီးန့ၣ် တမံခ့ဘၣ်. ထီဘိန့ၣ် ကွၢ်ဝဲမ့ၢ်သ့ၣ် စီၤဝဲမ့ၢ်သ့ၣ်တဖၣ်လၢကဒုးရံးကွံာ်အမ့ၢ်သ့ၣ်တၢ်အိၣ်မူစ့ၢ်ကီးန့ၣ်လီၤ. အဃိပၢ်ဧၢ, အဝဲသ့ၣ်တဖၣ်န့ၣ် ကတိၤဖျိမၤနၢၤဘၣ်ဝဲလၢကစၢ်သးဘိယွၤအဂံၢ်အဘါ ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဘၣ် ပဖိမုၣ်ဖိခွါတနီၤ လၢသးစၢ်အဆၢကတီၢ် လၢတၢ်မၢလီၤအပူၤ, ဒ်အမ့ၢ်သးစၢ်သ့ၣ်တဖၣ်အသိးန့ၣ်ပၢ်ဧၢ, ပၢၤအီၤ, ဒီးတၢ်လ့ပစီသ့ၣ်တဖၣ်ဒုးန့ၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုးအသိးန့ၣ် ကအိၣ်ဒီးသးသဒ့ၣ်လၢအဂ့ၤ, ဒီးကတိၤဖျိမၤနၢၤဘၣ်ဝဲလၢ ကစၢ်သးဘိယွၤအဂံၢ်အဘါ ကိးဒံးနီၢ်ဂၤဒဲးအဖီခိၣ်အဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိ ဒူၣ်ဖိထၢဖိလၢဘၣ်ထွဲဒီး ကစၢ်အဖိမုၣ်ဖိခွါသ့ၣ်တဖၣ်အံၤ ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပမိၢ်ပၢ်ဖံဖုပခိၣ်ပနၢ် ပမုၢ်ဂၢ်ဖါတံၢ်သ့ၣ်တဖၣ် တနီၤလၢမံၤတူၢ်ပှၢ်တီၤဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် တလၢပှဲၤဒီးအဝဲသ့ၣ်တဖၣ်လၢၤဘၣ်. သနာ်က့ပၢ်ဧၢ, ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် သံကစဲာ်ဝဲဒၣ်လၢနပူၤ, ထီဘိဒီးထီဘိန့ၣ် ဆၢအိၣ်လၢနဂၢၤပူၤ, ဒီးထီဘိဒီးထီဘိန့ၣ် ဆၢဂ့ၤဆၢဝါပဝဲဖိလံၤသ့ၣ်တဖၣ်န့ၣ်လီၤ. အဃိဟ့ၣ်ဘၣ်ဒံးအဝဲသ့ၣ် တၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢတနံၤဂီၢ်တနံၤဂီၢ်, ဒီးစံးဘၣ်စ့ၢ်ကီးဒံး ဖိလံၤလၢအံးထွဲကွၢ်ထွဲအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ဆၢကတီၢ်နၣ်ရံၣ်ခဲအံၤလီၤ. လၢပအိၣ်ဆိးပလီၢ်ပကျဲတဒ်သိးသိး, ပနၣ်ရံၣ်ပနၢ်ဖီသ့ၣ်တဖၣ်တဒ်သိးသိး လီၤအသးဆၢကတီၢ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်သးဘိယွၤအဂၢၤပူၤလၢတၢ်သဘျ့, ဒီးပရ့လိာ်မုာ်လိာ်ဘၣ်ပသးဒီးနၤ, ပနၢ်ဟူဘၣ်နကလုၢ်နကထါတၢ်မ့ၢ်တၢ်တီစီဆှံသ့ၣ်တဖၣ်, ပၢၤပှၤ, ဂၢၤပှၤ, မၤဂၢၢ်မၤကျၢၤပှၤ, ဟ့ၣ်ဆူၣ်ထီၣ်ပသးအဂံၢ်ဘါ, ဒုးသးခုပှၤအဃိပၢ်ဧၢ, တၢ်ဘျုးလီၤ. ဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢနအိၣ်ဆၢရ့ဒီးနၤ, ဒီးသးခုစံးဘျုးက့ၤနၤသ့ၣ်တဖၣ်န့ၣ်လီၤ. ပၢ်ဧၢ, စံးဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤကိးဒံနီၢ်ဂၤဒဲး, ဟ့ၣ်ဘၣ်အဝဲသ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, တၢ်သူၣ်မံသးမုာ် တၢ်သူၣ်ခုသးခုသ့ၣ်တဖၣ်အံၤန့ၣ် ကဒိးန့ၢ်ဘၣ်ဝဲ လၢဟဲလၢကစၢ်သးဘိယွၤအအိၣ်အီၤဆိၣ်ဂ့ၤဘၣ်. ဒီးစံးဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲး, ဒီးစံးဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ စုထံၣ်န့ၢ်တၢ်ဖံးတၢ်မၤလၢအဖံးမၤဝဲသ့ၣ်တဖၣ် ကလဲၤအသးလၢအဂ့ၢ်အဝီ, ဘၣ်လီၢ်ဘၣ်စး, ဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ် ထူးထူးတီၤတီၤကိးဒံနီၢ်ဂၤဒဲးအဖီခိၣ်အီၤဆိၣ်ဂ့ၤဘၣ်. ဒီးစံးဘၣ်စ့ၢ်ကီးဒံး ဖိလံၤတနီၤလၢအိၣ်ယံၤဒီးအဝဲသ့ၣ်, ဒီးလဲၤဖံးလဲၤမၤလိတၢ်လၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, အံးထွဲကွၢ်ထွဲ ဒီးပၢၤဘၣ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲး, လံာ်လဲၢ်လၢဘၣ်မၤလိဝဲအဖီခိၣ်န့ၣ် ဒုးနၢ်ပၢၢ်အီၤ ဒုးကူၣ်သ့အီၤ, ဒီးတနံၣ်ကျၢၤတၢ်မၤလိ ကလဲၤခီဖျိဝဲ ပှဲၤမးဒီးကစၢ်သးဘိယွၤအဂံၢ်ဘါ, ပှဲၤမးဒီးတၢ်သူၣ်ခုသးခု, တၢ်သူၣ်ဖှံသးညီ, ဒီးပၢ်ဧၢ, နံၣ်ကတၢၢ်တၢ်ဒိးစဲးအပူၤဒၣ်လဲာ်န့ၣ် ကတၢ်သံကွၢ်စံးဆၢသ့ၣ်တဖၣ်အံၤန့ၣ် ကစံးဆၢဘၣ်ဝဲဂ့ၤဂ့ၤကျဲအဖီခိၣ်အီၤ ဆိၣ်ဂ့ၤဘၣ်န့ၣ်တက့ၢ်. ခီဖျိလၢဘၣ်အိၣ်ယံၤဒီး ဟံၣ်ဖိဃီဖိ ဒူၣ်ဖိထၢဖိအဖီခိၣ် တဘျီတခီၣ်တၢ်သယုၢ်သညိသ့ၣ်တဖၣ်အံၤန့ၣ် ကအိၣ်ဝဲဒၣ်ဒီးအဝဲသ့ၣ်န့ၣ်လီၤ. ပၢ်ဧၢ, မၤကျၢၤအဝဲသ့ၣ်, ဒုးသးခုဝဲသ့ၣ်, ဟ့ၣ်ဆူၣ်ဘၣ်သးအဂံၢ်ဘါလၢလၢပှဲၤပှဲၤ, ဒီးလၢတၢ်မၤလိဆၢကတီၢ် ကဂုာ်ကျဲးစၢးဘၣ်ဝဲအဂ့ၤကတၢၢ်, ပှဲၤမးဒီးတၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤအဖီခိၣ်အီၤ ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပသ့ၣ်ညါဘၣ် တနီၤန့ၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ သးကညီၤဘၣ်အဝဲသ့ၣ်, ထိးဘၣ်, မၤဘျါဘၣ်အဝဲသ့ၣ်, ဒီးအဝဲသ့ၣ်တဖၣ်န့ၣ် ကကိညၢ်ဘၣ်က့ၤဝဲ, ကဘျါဘၣ်က့ၤဝဲ လၢကစၢ်သးဘိယ့ၣ်ၡူးခရံာ်အမံၤ ကိးဒံနီၢ်ဂၤဒဲးအဖီခိၣ်အီၤ ဆိၣ်ဂ့ၤသးကညီၤ ဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပတသ့ၣ်နီၣ် ဒီးစံးဘျုးစံးဖှိၣ်ဘၣ် အဝဲသ့ၣ်တဖၣ်စ့ၢ်ကီးန့ၣ် ပအိၣ်တကဲဘၣ်. အဝဲသ့ၣ်တဖၣ်န့ၣ် ပမ့ၢ်တကြၢးတဘၣ်ဒီး အဝဲသ့ၣ်အတၢ်သူၣ်အိၣ်သးအိၣ်သ့ၣ်တဖၣ်ဒၣ်လဲာ်ပၢ်ဧၢ, ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် သူၣ်အိၣ်သးအိၣ်ပှၤ, ယူာ်ဃီၤဆူတၢ်ဟ့ၣ်အကလုာ်ကလုာ်အမျိုးမျိုး ထီဘိဒီးထီဘိလၢ ပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ပၢ်ဧၢ, အဃိ တၢ်လၢအလၢာ်ဘူၣ်လၢာ်စ့ လီၤဖျဲၣ်လီၤဟိလၢ ဟ့ၣ်မၤဘူၣ်မၤတီၢ်လၢ် မၤတီၢ်ဘၣ်တၢ်အဃိသတးသ့ၣ်တဖၣ်အံၤအဖီခိၣ် မၤပှဲၤဘၣ်န့ၢ်အဝဲသ့ၣ် အါအါဂီၢ်ဂီၢ်စ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တၢ်အိၣ်မူပူၤ လၢအဝဲသ့ၣ်သူၣ်အိၣ်သးအိၣ်တၢ်အဖီခိၣ်စ့ၢ်ကီးန့ၣ် ကဟ့ၣ်မၤဘူၣ်မၤတီၢ်ဘၣ်ဒံးတၢ် အါအါဂီၢ်ဂီၢ်ကိးဒံနီၢ်ဂၤဒဲးအဖီခိၣ်အီၤ ဆိၣ်ဂ့ၤသးကညီၤ ဒီးမၤစၢၤဘၣ်ဒံးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပသ့ၣ်ညါဘၣ်လီၤ. တနံၤညါအံၤ ပဖိပလံၤလၢအထီၣ်ဝဲဒၣ် 12 တီၤသ့ၣ်တဖၣ်အံၤန့ၣ် ကဘၣ်နုာ်လီၤဝဲဒၣ်တၢ်ဒိးစဲးန့ၣ်လီၤ. အဃိဆိၣ်ဂ့ၤဘၣ်က့ၤဖိပလံၤသ့ၣ်တဖၣ်အံၤ ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးတနံၣ်ကျၢၤ လဲၤခီဖျိတ့ၢ်ဝဲ မၤလိတ့ၢ်ဝဲသ့ၣ်တဖၣ်အံၤန့ၣ် ကတိၢ်န့ၢ်ဝဲအဂ့ၤကတၢၢ်, ဒီးတၢ်သံကွၢ်စံးဆၢလၢအဝဲသ့ၣ်ကထံၣ်ဝဲသ့ၣ်တဖၣ်အံၤန့ၣ် ကစံးဆၢဘၣ်ဝဲဂ့ၤဂ့ၤဘၣ်ဘၣ်, ကိးဒံနီၢ်ဂၤဒဲးအဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤမး, ဒီးလၢအတၢ်လဲၤတၢ်က့ၤအပူၤန့ၣ် ကပူၤဖျဲးဒီးတၢ်လၢအတဂ့ၤတဝါ အကလုာ်ကလုာ်မျိုးမျိုးအဖီခိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံး ပသ့ၣ်နီၣ်ဘၣ်စ့ၢ်ကီးဒံးပှၤဆူးပှၤဆါသ့ၣ်တဖၣ်န့ၣ်လီၤ. ပၢ်ဧၢ, လၢဟံၣ်လၢဃီ တၢ်ဆါဟံၣ်တၢ်ဆါဒၢးအိၣ်အါမးန့ၣ်လီၤ. ကစၢ်အဖိမုၣ်ဖိခွါသ့ၣ်တဖၣ်အံၤန့ၣ် အတၢ်တူၢ်ဘၣ်ခီၣ်ဘၣ် ဘၣ်လဲၤခီဖျိတၢ်သ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအမဲာ်ညါဘၣ်. ပၢ်ဧၢ, ဝံသးစူၤလီၤ. သးကညီၤဘၣ်က့ၤအဝဲမ့ၢ်သ့ၣ်, ထိးဒီးမၤဘျါဘၣ်က့ၤ အဝဲမ့ၢ်သ့ၣ်ကိးဒံနီၢ်ဂၤဒဲး, ကဘျုးက့ၤဘျါက့ၤဘၣ်ဝဲ, ကပှဲၤက့ၤဒီးတၢ်သူၣ်ခုသးခု, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤဖီခိၣ်အဂီၢ်, ဆိၣ်ဂ့ၤသးညီမၤစၢၤဘၣ်. ကျါပသ့ၣ်နီၣ်ဘၣ်ပတံၤသရၣ်ဒိၣ်စိ မၤသးဘိ လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါမ့ၢ်ဂ့ၤ, ဒီးဒ်န့ၣ်အသိး ပသ့ၣ်နီၣ်ဘၣ်စ့ၢ်ကီးဒံး ပညါအဲၣ်နၢ်ပျံၤ စ့ၢ်ကီးဘၣ်ကွၢ်ဆၢၣ်မဲာ် တၢ်ဆူးတၢ်ဆါတမံၤဃီအံၤမ့ၢ်ဂ့ၤ, ဒီးဒ်န့ၣ်အသိး ပဝဲၢ်ကပြီၤမူ မၤသးဘိမ့ၢ်ဂ့ၤ, ဒီးဒ်န့ၣ်အသိး ပဝဲၢ်ကိၣ်အူ ဒီးအဒီပုၢ်ဝဲၢ်မ့ၢ်ဂ့ၤ, ပၢ်ဧၢ, သးကညီၤဒီးမၤ မၤဘျါဘၣ်ဒံးအီၤ ဃုာ်ဒီး ပဒီပုၢ်ဝဲၢ်မုၣ်ကတြံး ဒီဖိပၢ်ခံဂၤမ့ၢ်ဂ့ၤ, ပၢ်ဧၢ, သးကညီၤဒီးမၤဘျါဘၣ်က့ၤအဝဲသ့ၣ်တဖၣ်န့ၣ်တက့ၢ်. အဂ့ၢ်ဒ်လဲၣ်, ပထံၣ်ဘၣ်လီၤ, အဝဲသ့ၣ်ဘၣ်လဲၤခီဖျိတၢ် ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢအညီအဘှါဘၣ်, ကီကီခဲခဲလၢအဝဲသ့ၣ်အဂီၢ်န့ၣ်လီၤ. အဃိပၢ်ဧၢ, သးကညီၤဘၣ်က့ၤအဝဲသ့ၣ် ဆိၣ်ဂ့ၤဘၣ် တၢ်အီၣ်တၢ်အီလၢအဝဲသ့ၣ်အီၣ်ဝဲအိၣ်ဝဲ ကိးမံၤကိးမံၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးကသံၣ်ဖီၣ်ကသီဖီၣ် လၢအဆိးကါဝဲသ့ၣ်တဖၣ်ကိးမံၤကိးမံၤဒဲး, ဒီးပသ့ၣ်နီၣ်ဘၣ်စ့ၢ်ကီးဒံး ပပုၢ်ဒ့မုၣ်ထံမူဖီလီၤ. ပမ့ၢ်ကွၢ်လၢပှၤကညီအမဲာ်ဒုန့ၣ် တမ့ၢ်တၢ်လၢအညီဘၣ်. သနာ်က့ပၢ်ဧၢ, မ့ၢ်ဘၣ်နသး နမၤဘၣ်လီၢ်ဘၣ်စးအီၤ သ့စ့ၢ်ကီးန့ၣ်လီၤ. အဃိပၢ်ဧၢ, ဝံသးစူၤလီၤသးကညီၤဘၣ်က့ၤ ပပုၢ်ဒ့မုၣ်တဂၤအံၤ လၢဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ်တၢ်တခါအံၤ, ဝံသးစူၤမၤဖှံထီၣ်န့ၢ်အီၤ, မၤဘီၣ်မၤညီထီၣ်န့ၢ်အီၤ, ဃုာ်ဒီးပဖံ လါနွံဖီစ့ၢ်ကီး လၢဘၣ်လဲၤခီဖျိ စ့ၢ်ကီးသုးတၢ်ဆါတခါအံၤစ့ၢ်ကီး သးကညီၤ ဒီးမၤဘၣ်လီၢ်ဘၣ်စးက့ၤန့ၢ်အီၤ စ့ၢ်ကီးန့ၣ်တက့ၢ်. အဂ့ၢ်ဒ်လဲၣ်, ကစၢ်အဖိမုၣ်ခံဂၤအံၤန့ၣ် မ့ၢ်ကသံၣ်သရၣ်သ့ၣ်တဖၣ် ပျဲဆူပျဲခီၣ်လီၤ. သနာ်က့ပၢ်ဧၢ, လၢနမဲာ်ညါန့ၣ် တမ့ၢ်တၢ်နီတမံၤဘၣ်. မ့ၢ်ဒၣ် သနာ်က့ပၢ်ဧၢ, တၢ်ခဲလၢာ်ဒုန့ၣ် ကမ့ၢ်ဒၣ်ဝဲဒ်တၢ်ဘၣ်ကစၢ်သးဘိယွၤသးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, ပသ့ၣ်နီၣ်ဘၣ်စ့ၢ်ကီးဒံး ပညါဂံၢ်စီ လၢအဝဲဘၣ်ကွၢ်ဆၢၣ်မဲာ်ဒီးပသိၣ် အိၣ်စ့ၢ်ကီးဒီးအမူလီၤစ့ၢ်ကီး, သးကညီၤဒီးမၤဘျါဘၣ်ဒံးအီၤ. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ကစၢ်အဖိလံၤတနီၤ လၢဘၣ်ကွၢ်ဆၢၣ်မဲာ်ဒီးစံၣ်စိၤသွံၣ်စိၤ, တနီၤလၢစံးဆၢဆါကီၢ်ဆၢဆါ, ဒီးတနီၤလၢ မဲာ်ချံအဃိ, တနီၤလၢ နှလုံးသးဖျၢၣ်အဃိ, နှလုံးသွေးကြောကျဉ် အဂံၢ်စၢ် အိၣ်ဝဲဒၣ်အကလုာ်ကလုာ်မံၤမံၤဖီခိၣ်, ဒီးတနီၤလၢဘၣ်သ့ကလံၤ ဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဆါသ့ၣ်တဖၣ် ကလံၤအဂံၢ်စၢ်ဘါစၢ်သ့ၣ်တဖၣ်အံၤမ့ၢ်ဂ့ၤ, တနီၤလၢ သွေးလေးဘက်နာ လေးဘက်နာမ့ၢ်, ဒီးအရေပြားထူသ့ၣ်တဖၣ်မ့ၢ်, ဒီးတနီၤလၢ ခီဖျိလၢ မံတန့ၢ်အဃိသ့ၣ်တဖၣ်မ့ၢ်ပၢ်ဧၢ, ဝံသးစူၤလီၤ. သးကညီၤဘၣ်က့ၤကစၢ်အဖိမုၣ်ဖိခွါသ့ၣ်တဖၣ်အံၤ ကိးဒံနီၢ်ဂၤဒဲး, ကဒိးန့ၢ်ဘၣ်ဝဲတၢ်ကိးညၣ်က့ၤ လၢဟဲလၢကစၢ်သးဘိယွၤအအိၣ်, ဒီးကကိးညၣ်ဘၣ်က့ၤဝဲ, ကဘျါဘၣ်က့ၤဝဲဒ် ကပှဲၤက့ၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤ လၢကစၢ်သးဘိယ့ၣ်ၡူးခရံာ်မံၤကိးဒံနီၢ်ဂၤဒဲးအဖီခိၣ်အပၢ်ဧၢ, ဝံသးစူၤလီၤ. ဆိၣ်ဂ့ၤသးကညီၤ ဒီးမၤစၢၤဘၣ်က့ၤ ကစၢ်အဖိမုၣ်ဖိခွါသ့ၣ်တဖၣ်အံၤ လၢဘၣ်လဲၤခီဖျိကွၢ်ဆၢၣ်မဲာ် နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ ကိးဒံနီၢ်ဂၤဒဲးန့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပညါတနီၤလၢအိၣ်လၢတၢ်လဲၤတၢ်က့ၤအပူၤလီၤ. ပညါတဘိမ့ၢ်ဂ့ၤ, ပညါသရၣ်မုၣ်ဆါလါမုၣ်မ့ၢ်ဂ့ၤ, ပညါပူၤအမိၢ်သ့ၣ်တဖၣ် လၢတၢ်လဲၤဟးအိၣ်သကိးဖိလံၤ, ဒီးတနီၤ ပသရၣ်မုၣ် ပညါသရၣ်မုၣ်လၢ ခီဖျိလၢဖိလံၤတၢ်ပျၢ်ကၠိဖီခိၣ်မ့ၢ်ဂ့ၤ, အမ့ၢ်သ့ၣ်တၢ်လဲၤကျဲန့ၣ်တဘူၣ်ဘၣ်. ဖိပၢ်ဧၢ, ဟ့ၣ်ဘၣ်အမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအမ့ၢ်သ့ၣ်တၢ်လဲၤကလဲၤတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးတဘျီဃီ မ့ၢ်ဃၣ်က့ၤအခိၣ်လၢကဟဲက့ၤဝဲတဘျီစ့ၢ်ကီး ကဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ်. ပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤဖီခိၣ်အီၤဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီးဒ်ပညါဖိဘျုးသ့မိၢ် ဒီးတံၤသကိးလၢတၢ်လဲၤလၢအနံၣ်စခါစ့ၢ်ကီး အိၣ်ဒီးအီၤလဲၤတၢ်ဒီးအံးထွဲကွၢ်ထွဲအီၤဆၢဂ့ၤဆိၣ်ဂ့ၤအီၤ, ဒီးအမ့ၢ်သ့ၣ်တၢ်လဲၤတသီဘၣ်တသီ ကလဲၤသးလၢအဂ့ၢ်အဝီ, ဒီးကဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်ဖီခိၣ်အီၤဆိၣ်ဂ့ၤဘၣ်, ဆိၣ်ဂ့ၤဘၣ်စ့ၢ်ကီးဒ် ပညါအဲၣ်လၢာ် ဒီးပဖိမုၣ်ဝါအဲၣ်မူ လၢတၢ်က့ၤလၢကစၢၢ်ခိၣ် စ့ၢ်ကီးကက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်, တုၤမ့ၢ်တစုမ့ၢ်ဘၣ်မ့ၢ်ဟဲက့ၤတခီစ့ၢ်ကီး ကဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်ဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးပနီၢ်ဘီလီၤ. အဝဲန့ၣ် ဘၣ်ကွၢ်ဆၢၣ်မဲာ် လဲၤခီဖျိတၢ်လၢ မ့ၢ်ဝဲဒၣ်ဒၢလီၢ်ပူၤအိၣ်ဒီး ယံာ်အ့ၣ် ဒီးပသ့ၣ်ညါဘၣ်လၢ အတၢ်မၤအီၤန့ၣ်တမုာ်တလၤဘၣ်. အဃိခဲအံၤန့ၣ် ပသ့ၣ်ညါလၢဘၣ်ဆှၢဃာ်သွံၣ် တၢ်စံးဆၢသ့ၣ်တဖၣ်အံၤန့ၣ် ကမ့ၢ်ဒၣ်ဝဲ တၢ်စံးဆၢက့ၤလၢအဂ့ၤအဘၣ်အမုာ်အခုၣ်အဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဝဲၢ်မုၣ် ပမၤမၤဘှ့ၣ် အဝဲစ့ၢ်ကီးန့ၣ် အဝဲဘၣ်ဘျးဃာ် သးနါပှၢ်တခီ, ဒီးခဲအံၤန့ၣ် အဝဲဘၣ်ဆှၢဃာ် biopsy စ့ၢ်ကီးန့ၣ်လီၤ. ဖိပၢ်ဧၢ, သးကညီၤဘၣ်က့ၤ ပဖိ ကစၢ်အဖိမုၣ် ပဒီပုၢ်ဝဲၢ်မုၣ်တဂၤအံၤ အဝဲအတၢ်စံးဆၢစ့ၢ်ကီးပၢ်ဧၢ, ကမ့ၢ်တၢ်လၢအမုာ်အဂ့ၤ, ကမ့ၢ်တၢ်လၢဒုးသးခုက့ၤအီၤဖီခိၣ်အီၤ ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. တုၤမ့ၢ် ပဘၣ်လဲၤခီဖျိ ပှၤဆၢၣ်မဲာ်တၢ်ဒ်အံၤအပူၤဒီး ပအၢၣ်လီၤစ့ၢ်ကီးလီၤ. ပသးသ့ၣ်တဖၣ်အံၤန့ၣ် ကိၢ်တၢ်ဂီၤတၢ်အဖီခိၣ် မၤမုာ်မၤခုၣ်ဘၣ်က့ၤ အမ့ၢ်သ့ၣ်ကိးဒံနီၢ်ဂၤဒဲး, ဃုာ်ဒီးပှၤလၢအံးထွဲကွၢ်ထွဲ အမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး အဖိပလံၤသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢသးစၢ်ဆၢကတီၢ် ကမ့ၢ်ဒၣ်ဝဲဖိလံၤသ့ၣ်တဖၣ်လၢ ပာ်လုၢ်ပာ်ပှ့ၤ ပာ်စီပာ်ဆှံ နီၢ်ခိနီၢ်သးန့ၣ်တက့ၢ်. ဒီးလၢသးစၢ်ဆၢကတီၢ် ဒိၣ်တၢ်ဃံလၤအဆၢကတီၢ် လၢကဘၣ်မၤလိတၢ်အဆၢကတီၢ် ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးတၢ် အိၣ်ဒီးတၢ်စီၣ်မဲာ်စီၣ်နါ တၢ်ပညိၣ်တၢ်တိာ်လၢအဂ့ၤ ကိးဒံနီၢ်ဂၤဒဲးဖီခိၣ်အဆိၣ်ဂ့ၤဘၣ်. ပသ့ၣ်နီၣ်ဘၣ် ပဒီပုၢ်ဝဲၢ်ဖိလံၤတနီၤ လၢ ဘၣ်လဲၤဖံးလိမၤလိ လဲၤဖံးလိမၤလိတၢ်သ့ၣ်တဖၣ်န့ၣ် ပထံၣ်ဘၣ်လၢမ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢးတၢ် အိၣ်ဒီးတၢ်စီၣ်မဲာ်စီၣ်နါ အိၣ်ဒီးတၢ်တိာ်ဖးဒိၣ်သ့ၣ်တဖၣ်အသိး လဲၤမၤလိဘၣ်တၢ်လၢထံဂုၤကီၢ်ဂၤ ဒီးလၢ လဲၤမၤလိဘၣ်တၢ်အဖီခိၣ်စ့ၢ်ကီးပၢ်ဧၢ, ပၢၤအီၤအံးထွဲကွၢ်ထွဲအီၤဆိၣ်ဂ့ၤအီၤ လံာ်လဲၢ်လၢဘၣ်မၤလိဝဲသ့ၣ်တဖၣ်န့ၣ် ဒုးနၢ်ပၢၢ်အီၤ, ဒီးဒီတနံၤကျၢၤန့ၣ် ဒီတနံၤကျၢၤန့ၣ် ကလဲၤခီဖျိဝဲပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤ, ဒီးအမ့ၢ်သ့ၣ်ဘၣ်ထီၣ်ဝဲ အိၣ်ဝဲဒၣ်လၢ တီၤတီၤဆူၣ်ဆူၣ်အဖီခိၣ်န့ၣ်ပၢ်ဧၢ, ကတိၤဖျိမၤနၢၤဘၣ်တၢ်ဒီးကစၢ်သးဘိယွၤအဂံၢ်အဘါ ကိးဒံနီၢ်ဂၤဒဲးဖီခိၣ်အဆိၣ်ဂ့ၤဘၣ်, ဒီးဒ်မ့ၢ်သးစၢ်သ့ၣ်တဖၣ်အသိး မုၣ်ကီၤလံၢ်စ့ၢ်ကီးန့ၣ် တမံခ့ဘၣ်, ကွဲန့ၢ်လွဲန့ၢ်အီၤသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်မျိုးမျိုးန့ၣ်လီၤ. ဝံသးစူၤလီၤ နီၣ်ထီၣ်ဟီထီၣ်ကွံာ်ခိးတြီန့ၢ်ဘၣ်အီၤသ့ၣ်, ဒီးကပူၤဖျဲးစ့ၢ်ကီးဒီးတၢ်လၢအတဂ့ၤတဝါ အကလုာ်ကလုာ်မျိုးမျိုးဖီခိၣ်အဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ. ဖိလံၤ ဒီပုၢ်ဒီဝဲၢ်တနီၤ လၢလဲၤဖံးလဲၤမၤတၢ် လၢထံဂုၤကီၢ်ဂၤသ့ၣ်တဖၣ်လီၤ. တနီၤလၢယိၤကီၢ်, တနီၤလၢ မလ့သ့ၣ်တဖၣ်, ပထံၣ်ဘၣ်လၢတနီၤနီၤန့ၣ် အမ့ၢ်သ့ၣ်အလံာ်အလဲၢ်သ့ၣ်တဖၣ်န့ၣ် အသက်တမ်းလၢာ်လံန့ၣ်လီၤ. ဖိပၢ်ဧၢ, ဒီတဒၢဒီးပၢၤဒီးဆှၢဘၣ်အမ့ၢ်သ့ၣ်တၢ်အိၣ်မူသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဘၣ်စ့ၢ်ကီး ပဒီပုၢ်ဝဲၢ်တၢ်လီၣ်ဖျါ ဒီးတံၤသကိးခံဂၤအံၤန့ၣ် ကဟဲဒီးက့ၤတုၤဘၣ်ဝဲလၢပထံလီၢ်ကီၢ်ပူၤ ဂ့ၤဂ့ၤဘၣ်ဘၣ်အဖီခိၣ် ပၢ်ဝံသးစူၤဆိၣ်ဂ့ၤဘၣ်န့ၣ်တက့ၢ်. ဒီးပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ် ပထံဖိကီၢ်ဖိ လၢလဲၤဖံးလဲၤမၤတၢ်လၢထံဂုၤကီၢ်ဂၤသ့ၣ်တဖၣ် လၢထံကီၢ်အါဘ့ၣ်အပူၤ အိၣ်ဒီးအီၤလဲၤတၢ်ဒီးအီၤ အံးထွဲကွၢ်ထွဲအီၤ ဆှၢအီၤ, ဒီးပၢ်ဧၢ, ကလုာ်ဂၤတၢ်ကတိၤသ့ၣ်တဖၣ်အံၤန့ၣ် သုတဒိးဘၢမ့ၢ်သ့ၣ်တၢ်အိၣ်မူတဂ့ၤ. ဒ်ပမ့ၢ်ပဝဲ ပှၤကညီတကလုာ်အသိး ပတၢ်မ့ၢ်တၢ်သ့ၣ်တဖၣ်အံၤန့ၣ် ပကဟံးဃာ်ဂၢၢ်ကျၢၤအီၤ တၢ်သ့အဲၣ်ကတိၤပကျိာ်အံၤန့ၣ် ကအိၣ်က့ၤဒီး ပဝဲဖိလံၤသ့ၣ်တဖၣ် လၢပတၢ်အိၣ်မူပူၤအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဖိပလံၤလၢဘၣ်မၤလိတၢ်အရဲၣ်, နကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးတၢ်အဂ့ၤကတၢၢ်ကိးဒံးနီၢ်ဂၤဒဲး, ဒီးခီဖျိလၢခ့ခါတၢ်အိၣ်သးအဖီခိၣ်န့ၣ် ပတနၢ်ပၢၢ်ဘၣ်. ဒီးပထံၣ်လၢဖိပလံၤတနီၤန့ၣ် ဒိးစဲးဝံၤလံ, ဒီးအခဲအံၤတနီၤန့ၣ် ကဒိးစဲးဝဲ, ဒီးလၢအတဒိးစဲးဘၣ်ဒံးသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အပူၤ, အဃိပၢ်ဧၢ, အံးထွဲကွၢ်ထွဲဒီးပၢၤဒီးဆှၢဘၣ် ဖိပလံၤသ့ၣ်တဖၣ်အံၤ ကိးဒံးနီၢ်ဂၤဒဲး, ဒီးဒီတဒၢဘၣ်ဒံးဖိတနီၤလၢ 18 နံၣ် ဒီး 35 နံၣ်အဘၢၣ်ကဝီၤသ့ၣ်တဖၣ်အံၤန့ၣ် ဒုးပူၤဖျဲးဘၣ်အီၤလၢ တၢ်ကွၢ်ဟုၣ်ကွၢ်စူၣ် တၢ်စှီၤတၢ်ထဲးတၢ်အကလုာ်ကလုာ်အမျိုးမျိုးသ့ၣ်တဖၣ်အံၤအဖီခိၣ်, ဒီးမ့ၢ်သ့ၣ်တဖၣ်န့ၣ် ကအိၣ်ဒီးတၢ်ဒိကနၣ် တၢ်ပာ်လုၢ်ပာ်ပှ့ၤလိာ်သး အဒိၣ်ကတၢၢ်လီၤပၢ်ဧၢ, တၢ်ပျံၤကစၢ်သးဘိယွၤ, တၢ်ပာ်ဒိၣ်ကစၢ်သးဘိယွၤန့ၣ် ကအိၣ်ဒီးအီၤမ့ၢ်သ့ၣ်ကိးဒံးနီၢ်ဂၤဒဲးအဖီခိၣ်ပၢ်ဧၢ, ပသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပသ့ၣ်နီၣ် ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပထံပကီၢ်တဘ့ၣ်အံၤလီၤ. ပၢ်ဧၢ, တမုာ်တခုဘၣ် အိၣ်ဝဲဒၣ်လၢတၢ်မဲာ်ထံမဲာ်နိ, တၢ်ကိၢ်တၢ်ဂီၤ, တၢ်တမုာ်တလၤသ့ၣ်တဖၣ်အပူၤလီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပထံဖိကီၢ်ဖိပဒီပုၢ်ဝဲၢ် တနီၤလၢ ညောင်လင်းပင် ဘၢၣ်ကဝီၤသ့ၣ်တဖၣ်မ့ၢ်ဂ့ၤ, ဒီးတနီၤလၢ မုၢ်တြီၤဘၢၣ်ကဝီၤမ့ၢ်ဂ့ၤ, ဒီးတနီၤလၢဘျံးတခီမ့ၢ်ဂ့ၤ, ပၢ်ဧၢ, ပသ့ၣ်ညါဘၣ်လၢ အပူၤကွံာ်စှၤသီပူၤလီၤ. အမ့ၢ်သ့ၣ်န့ၣ်ဘၣ်လဲၤခီဖျိ ကွၢ်ဆၢၣ်မဲာ်တၢ် လၢခါခါကလဲာ်အပူၤစ့ၢ်ကီးန့ၣ်လီၤ. အဃိပၢ်ဧၢ, အံးထွဲကွၢ်ထွဲဘၣ်က့ၤ ပထံဖိကီၢ်ဖိ, ပဒူဖိသဝီဖိသ့ၣ်တဖၣ်အံၤ, ပှၤလၢအမၤမုာ်မၤခုၣ် မၤဂၢၢ်မၤကျၢၤ မၤကလၢၤက့ၤသ့န့ၣ် မ့ၢ်ဒၣ်ထဲကစၢ်သးဘိယွၤတဂၤန့ၣ်လီၤ. ပသးစူၤလီၤ. အံးထွဲကွၢ်ထွဲဒီးပၢၤဒီး မၤဘၣ်လီၢ်ဘၣ်စးက့ၤန့ၣ် အမ့ၢ်သ့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တ့ၢ်တၢ်သ့ၣ်တဖၣ်အံၤ ဒ်သိးအံၤအပူၤစ့ၢ်ကီးန့ၣ်တက့ၢ်. ပၢ်ဧၢ, မုၢ်မဆါတနံၤအံၤပထံၣ်ဘၣ်လီၤ. ပဒီပုၢ်ဝဲၢ်လၢအကူၣ်ထီၣ်တၢ်လၢအတဂ့ၤတဘၣ်သ့ၣ်တဖၣ်အံၤဒုန့ၣ် ဆူၣ်ကိၤဒိၣ်နီၢ်မး လၢတၢ်ကူၣ်လၢအတဂ့ၤသ့ၣ်တဖၣ်အံၤအပူၤန့ၣ်လီၤ. ဒီးပှၤလၢအမၤဟးဂီၤတၢ်ကူၣ်လၢအတဂ့ၤသ့ၣ်တဖၣ်အံၤသ့ဒုန့ၣ် မ့ၢ်ဒၣ်ထဲကစၢ်သးဘိယွၤတဂၤဧိၤန့ၣ်လီၤ. အဃိတၢ်ကူၣ်လၢအတဂ့ၤတဘၣ်သ့ၣ်တဖၣ်အံၤန့ၣ် ပၢ်ဧၢ, သုတဘၣ်လၢပထံဖိကီၢ်ဖိ ပဒူဖိသဝီဖိလၢတဂ့ၤအဂီၢ်, ဝံသးစူၤ ဆိၣ်ဂ့ၤသးညီမၤစၢၤဘၣ်က့ၤ ပထံဖိကီၢ်ဖိ ပဒူဖိသဝီဖိသ့ၣ်တဖၣ်အံၤ ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဝံသးစူၤလီၤ တီခိၣ်ရိၣ်မဲဘၣ်က့ၤန့ၣ် ပထံပကီၢ်တဘ့ၣ်အံၤ မၤဘၣ်လီၢ်ဘၣ်စးက့ၤန့ၢ်ပှၤ အဂ့ၢ်ဒ်လဲၣ် လၢတၢ်လဲၤတၢ်က့ၤအဖီခိၣ်စ့ၢ်ကီး တၢ်ကွၢ်ဆၢၣ်မဲာ်အိၣ်, ဒီးလၢတၢ်ဖံးတၢ်မၤအဖီခိၣ်စ့ၢ်ကီး တၢ်ကွၢ်ဆၢၣ်မဲာ်အိၣ်, ဒီးမုၢ်ဆါခီ နအိၣ်ဂၤဒ်သိးအတဘၣ်တၢ်နီတမံၤဘၣ်. မုၢ်နၤခီ တၢ်ဘှ့ၣ်တၢ်ဘှီၣ် တၢ်ခံးအဆၢကတီၢ် ပသ့ၣ်ညါဘၣ်လၢ တၢ်လၢ အမၤပျံၤမၤဖုးမၤသးဒ့ဒီသ့ၣ်တဖၣ်န့ၣ် ဟဲအိၣ်ထီၣ်ဝဲဒၣ်အကလုာ်ကလုာ်မံၤအဃိပၢ်ဧၢ, ဝံသးစူၤလီၤ တီခိၣ်ရိၣ်မဲဘၣ်က့ၤန့ၢ်ပထံပကီၢ်, မၤဘၣ်လီၢ်ဘၣ်စးဘၣ်က့ၤန့ၢ်ပထံပကီၢ်, တၢ်ကမုာ်က့ၤဝဲ ကခုၣ်က့ၤဝဲ ကသးခုဘၣ်က့ၤဝဲအဖီခိၣ် ဆိၣ်ဂ့ၤဘၣ်အဒိၣ်ကတၢၢ်လီၤ. ပဝဲ ထံဖိကီၢ်ဖိ ဖိလံၤသ့ၣ်တဖၣ်အံၤန့ၣ် ကမ့ၢ်က့ၤဒၣ်ဝဲ ကစၢ်အဖိမုၣ်ဖိခွါသ့ၣ်တဖၣ်လၢ ပလၢၢ်ဘၣ်က့ၤနၤ, သ့ၣ်ညါက့ၤနၤ, အၢၣ်လီၤတူၢ်လိာ်က့ၤနၤ, ဒီးမ့ၢ်သ့ၣ်တၢ်အိၣ်မူပူၤ ကဒိးဘၣ် ကဒိးန့ၢ်ဘၣ်က့ၤ ကစၢ်ခရံာ်သးဘိ လၢမ့ၢ်သ့ၣ်သူၣ်ကံၢ်သးလဲပူၤ ကိးဒံးနီၢ်ဂၤဒဲးအဖီခိၣ်အပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပထံၣ်ဘၣ်လီၤ ထံကီၢ်အါဘ့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤသ့ၣ်တဖၣ်အံၤန့ၣ် သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, တၢ်အဲၣ်တၢ်ကွံ တၢ်ဃူတၢ်ဖိးသ့ၣ်တဖၣ်အံၤန့ၣ် ကလုၢ်ဘၢက့ၤဝဲန့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ, ဒီးတၢ်ဆီၣ်လီၤသး ဒီးပသးအခီၣ်ရှ့ၣ်သ့ၣ်တဖၣ်အံၤန့ၣ် ကကဆှီဝဲန့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ, ဝံသးစူၤဆိၣ်ဂ့ၤသးကညီၤမၤစၢၤပှၤ ပသးအခီၣ်ဆှံ မ့ၢ်တကဆှီန့ၣ်ပသ့ၣ်ညါလီၤ. တမ့ၢ်တၢ်ဘၣ်ကစၢ်သးဘိယွၤအသးဘၣ်အဃိပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပသ့ၣ်နီၣ်လီၤဆၢဂ့ၤဆၢဝါဘၣ်စ့ၢ်ကီးဒံး မုၢ်တနံၤညါအံၤ ပှၤလၢအကလဲၤတၢ်က့ၤတၢ် ဖံးတၢ်မၤတၢ်ဆိၣ်ဂ့ၤဘၣ် လၢကဘၣ်လဲၤတၢ်က့ၤတၢ် ဖံးတၢ်မၤတၢ်အပူၤ အိၣ်ဒီးအီၤလဲၤတၢ်ဒီးအံးထွဲကွၢ်ထွဲအီၤ ဆှၢဆိၣ်ဂ့ၤအီၤ, ဒီးကစၢ်အဖိလံၤတနီၤဒု တချုးလၢ မံဒံးဘၣ်ဒီးအီၤသ့ၣ်တဖၣ်န့ၣ် မ့ၢ်ဘၣ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်က့ၤဆၢကတီၢ်လၢနၤအသိး ဆိၣ်ဂ့ၤဘၣ်အီၤသ့ၣ်တၢ်အိၣ်မူကိးဒံနီၢ်ဂၤဒဲးတတီၤ, ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ကစၢ်အဖိမုၣ်ဖိခွါ ကသံၣ်သရၣ်သရၣ်မုၣ်သ့ၣ်တဖၣ် လၢအံးထွဲကွၢ်ထွဲဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤသ့ၣ်ကိးဒံနီၢ်ဂၤဒဲး, ဒီးလၢတၢ်ကူစါယါဘျါတၢ်အဖီခိၣ်စ့ၢ်ကီး, တၢ်ဆူးတၢ်ဆါအဖီခိၣ်စ့ၢ်ကီး, ဒုးထံၣ်အီၤ, ဒုးနၢ်ပၢၢ်အီၤ, ဒုးကူၣ်သ့အီၤ, ဒီးအဝဲသ့ၣ်တဖၣ်န့ၣ် ကကူစါယါဘျါဘၣ်တၢ် ဂ့ၤဂ့ၤဘၣ်ဘၣ်ကိးဒံနီၢ်ဂၤဒဲးအဖီခိၣ်ဆိၣ်ဂ့ၤဘၣ်, ဒီးပသ့ၣ်နီၣ်ဘၣ်စ့ၢ်ကီးဒံး ကစၢ် ပခိၣ်ပနၢ်ပဒီပုၢ်ဒီဝဲၢ် ဖိလံၤတနီၤ လၢခီဖျိလီၤအဲၣ်ဘၣ်ထံကီၢ်အဃိသတးန့ၣ် ဟ့ၣ်လီၤသးသ့ၣ်တဖၣ် တနီၤလၢ တၢ်ကသံၣ်သရၣ်သရၣ်မုၣ်သ့ၣ်တဖၣ်အိၣ်ဝဲ, ဒီးတနီၤလၢကၠိသရၣ်သရၣ်မုၣ်သ့ၣ်တဖၣ်အိၣ်ဝဲ, ဒီးတနီၤလၢကၠိဖိသ့ၣ်တဖၣ်အပူၤဒၣ်လဲာ်အိၣ်ဝဲဒၣ်န့ၣ်လီၤ. ဒီတဒၢဘၣ်အဝဲသ့ၣ်တၢ်အိၣ်မူ, ပၢၤဘၣ်အဝဲသ့ၣ်တၢ်အိၣ်မူ, ဒီးဒ်သးအိၣ်တၢ်အသိး, ဝံသးစူၤမၤလၢပှဲၤန့ၢ်ဒံး တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ ပသ့ၣ်နီၣ်ဒီး ဆၢဂ့ၤဆၢဝါဘၣ်စ့ၢ်ကီးဒံး ပခရံာ်တၢ်အိၣ်ဖှိၣ် ပအိၣ်ဒီးပခိၣ်ပနၢ်သ့ၣ်တဖၣ် ပၢ်ဧၢ, နဆိၣ်ဂ့ၤတ့ၢ်လံအဝဲသ့ၣ်တၢ်အိၣ်မူအသိး, ခါဆူညါစ့ၢ်ကီး ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူတတီၤကိးဒံနီၢ်ဂၤဒဲး, ပဝဲဖိလံၤ ပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤသကိး တံၤဖိသကိးဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, ပကမ့ၢ်ဖိလံၤသ့ၣ်တဖၣ်လၢ အိၣ်မူလဲၤတၢ် ဒ်တၢ်ဘၣ်ကစၢ်သးဘိယွၤအသး, ပတၢ်အိၣ်မူ ပကကဲထီၣ်မးတၢ်ကပီၤအဂ့ၤကတၢၢ်ကိးဒံနီၢ်ဂၤဒဲး, ပတၢ်အိၣ်မူ ပကကဲထီၣ်မးတၢ်ဆိၣ်ဂ့ၤ လၢပခိၣ်ပဃၢၤအဂီၢ် ဆိၣ်ဂ့ၤသးကညီၤမၤစၢၤပှၤ, ဒီးပၢ်ဧၢ, ဒ်န့ၣ်အသိးလီၤ ပဝဲဖိလံၤပျဲၢ်ဘီၣ်သ့ၣ်တဖၣ် ဟံၣ်ဒူၣ်ဃီသၢဒံးသ့ၣ်တဖၣ်အံၤအပူၤန့ၣ် ကစၢ်သးဘိယွၤဟ့ၣ်သါပှၤစ့ၢ်ကီး ဆူထံၣ်န့ၢ်ဂၤ တၢ်ဖံးတၢ်မၤဂၤမံၤဂၤမံၤလီၤ. တနီၤလၢထူစံးကွၢ်ကၢ, တနီၤလၢခီပနံၣ်လါလဲပဒိၣ်လါလဲအိၣ်, ဒီးတနီၤလၢ မၤပှဲၤယိာ် ကူၣ်လဲၤမၤကၤ တၢ်ဆါတၢ်ပှ့ၤအကလုာ်ကလုာ်မ့ၢ်မ့ၢ်သ့ၣ်တဖၣ်အဖီခိၣ်န့ၣ်အိၣ်ဝဲ, ဒီးတနီၤန့ၣ် ဆီၣ်ကရၢၢ်တၢ်ဖံးတၢ်မၤ, တနီၤလၢကသ့ၣ်ကဆီတၢ်ဖံးတၢ်မၤ, ဒီးပၢ်ဧၢ, တနီၤလၢကိၣ်ဘၣ်စံးပှၤယိဖိသ့ၣ်တဖၣ် လၢပတနၢ်ပၢၢ်ပူၤဒၣ်လဲာ်န့ၣ် အိၣ်ဝဲဒၣ်အကလုာ်ကလုာ်မ့ၢ်မ့ၢ်ဖီခိၣ်, ဆိၣ်ဂ့ၤဘၣ်ဆူထံၣ်န့ၢ်တၢ်ဖံးတၢ်မၤ လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် ဖံးမၤဝဲ ကလဲၤသးလၢအဂ့ၢ်ဝီ ဘၣ်လီၢ်ဘၣ်စး ဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအထူးတတီၤကိးဒံနီၢ်ဂၤဒဲး, ဒီးပၢ်ဧၢ, ပဝဲဖိလံၤသ့ၣ်တဖၣ်န့ၣ်လီၤ. ဒုးပူၤဖျဲးပှၤလၢတၢ်စၢဃာ် လၢအမ့ၢ်ဝဲဒၣ် တၢ်ဂဲၤလိာ်ကွဲ တၢ်တၤကျိၣ်တၤစ့သ့ၣ်တဖၣ်အံၤ, ဒီးတနီၤလၢဘၣ်တၢ်စၢဃာ် လၢတၢ်အီၣ်တၢ်အီသ့ၣ်တဖၣ်အံၤန့ၣ် ပၢ်ဧၢ, ကထူၣ်ဖျဲးထီၣ်က့ၤဝဲကိးဒံနီၢ်ဂၤဒဲး, တၢ်လၢအတဂ့ၤသဝါသ့ၣ်တဖၣ်အံၤန့ၣ် ကမ့ၢ်က့ၤဒၣ်ဝဲတၢ်သးဘၣ်အၢ လၢမ့ၢ်သ့ၣ်တၢ်အိၣ်မူပူၤအဂီၢ် ဆိၣ်ဂ့ၤဘၣ်, ဒီးဒ်န့ၣ်အသိး ကမ့ၢ်က့ၤကစၢ်အဖိမုၣ်ဖိခွါသ့ၣ်တဖၣ်လၢ အိၣ်မူက့ၤအဂ့ၤကတၢၢ်ဒံး တၢ်ဘၣ်ကစၢ်သးဘိယွၤအသးအဂီၢ် ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်က့ၤ ပဝဲကစၢ်ဖိမုၣ်ဖိခွါ လၢသးတဖျၢၣ်ဃီ ပကွၢ်ထီၣ်တၢ်လၢကစၢ်သးဘိယွၤအအိၣ်အံၤန့ၣ် ပကအိၣ်ဒီးပတၢ်မုၢ်လၢ်ပတၢ်တိာ် ဒီးပကအိၣ်ဒီးပသးတၢ်ထုကဖၣ် ပတၢ်မိၣ်န့ၢ်သးလီသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအမဲာ်ညါဘၣ်. ပၢ်ဧၢ, ဝံသးစူၤလီၤ ဆိၣ်ဂ့ၤမၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးပစံးဘျုးနၤ လၢပဃ့ထီၣ်ကိးထီၣ်ဘၣ်တၢ်လၢနအိၣ်အဃိ တၢ်ဘျုးလီၤ. ပၢ်ဧၢ, ပတၢ်ဃ့သ့ၣ်တဖၣ်န့ၣ် တမ့ၢ်ကမ့ၢ်လၢအလၢပှဲၤဘၣ်. ဝံသးစူၤလီၤ မၤလၢပှဲၤန့ၢ်ပှၤဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးပဃ့တၢ်တမ့ၢ်လၢပတၢ်ဂ့ၤဘၣ် ထဲတမံၤလီၤပၢ်ဧၢ, ပဒိးသန့ၤထီၣ်ပသးလီၤလၢပခိၣ်သးဘိယ့ၣ်ၡူးခရံာ်, ပှၤနစၤရ့းဖိယ့ၣ်ၡူးခရံာ်မံၤအဃိ ပဃ့နၤ, ဒီးပစံးဘျုးက့ၤနၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါတနံၤတက့ၢ်. ပျၢ်လၢ်ပကမၣ်ဒ်ပျၢ်အံၤပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်တသီတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနပၢ်သးခုက့ၤတိၢ်မ့ၢ်, လၢနပၢ်တၢ်မၤစၢၤဟ့ၣ်ဝဲ, ပတၢ်အိၣ်ဆိးအလီၢ်လၢပျၢၤ, ပမ့ၢ်လီၤကစၢ်ယွၤ တၢ်ဒိးစၢ်, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, ဒီးအတၢ်ဟ့ၣ်ပှၤတၢ်ပျဲလၢပကကိးထီၣ်လၢတၢ်သဘျ့, လၢတၢ်မၤစၢၤလၢအပူၤဖျဲးဒီးတၢ်တြီမၤတံာ်တာ်အကလုာ်ကလုာ်, ယွၤအကလုၢ်ကထါလၢတနံၤညါအံၤပနၢ်ဟူအီၤသ့ၣ်တဖၣ်ခဲလၢာ်ကဆှၢပှၤ ဒ်ပကလဲၤတၢ်လၢကစၢ်တၢ်မ့ၢ်တၢ်အသိး, ယွၤကဆိၣ်ဂ့ၤဘၣ်တနံၤညါအံၤပိာ်မုၣ်ကရၢခိၣ်နၢ်သ့ၣ်တဖၣ်, ဃုာ်ဒီးပှၤလၢအမၤသကိးတၢ်လၢတၢ်သူၣ်သးဆၢ, တၢ်ဒ့, ဃုာ်ဒီးတၢ်ထုကဖၣ် တၢ်ဆိၣ်ဂ့ၤအါကလီၤဘၣ်လၢယွၤအပှၤဂီၢ်မုၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါလၢပာ်လီၤယွၤလၢမဲာ်ညါတထံၣ်ဃီ, ဒီးဘူၣ်ထီၣ်ဘါထီၣ်ယွၤလၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤညါအံၤမၤဒိးလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးပှၤလၢအချုးန့ၢ်နံၤသးခုတၢ်စံးဘျုးစံးဖှိၣ် အဒိၣ်ကတၢၢ် တနံၤညါအံၤ ကစၢ်ဖိမုၣ်ဖိခွါလၢအိၣ်လၢထံတဘ့ၣ်ကီၢ်တပူၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်ဆီၣ်သနံး, ဒီးတကးဒံးဘၣ် ယွၤအတၢ်ဆိၣ်ဂ့ၤကလီၤဘၣ်ပှၤကလုာ်ပှၤကညီ, ဒီးထံကီၢ်တဘ့ၣ်အလိၤ, ဒီးပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤမ့ၢ်သီတနံၤ Happy New Day to you all. တၢ်ဘျုး မ်ယွၤဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်.